ပသ့ၣ်ညါလၢတၢ်ဆၢကတီၢ်ဘၣ်လံအဃိဒီး ပကလဲၤဆူပတၢ်ဘူၣ်ထီၣ်ဘါထီၣ်ယွၤန့ၣ်လီၤ. မ့မ့ၢ်ယွၤအဘျုးအဖှိၣ်ဘၣ်ပှၤလၢအပျံၤအီၤတဖၣ်န့ၣ် လၢပျၢၤလၢကစၢၢ်လီၤစိၤလီၤထီ ဒီးအတၢ်တီတၢ်လိၤအိၣ်ဒီးဖိစိၤလံၤစိၤ လၢပှၤလၢအတိၢ်န့ၢ်အတၢ်အၢၣ်လီၤအီလီၤလီၤ. ဒုးသ့ၣ်နီၣ်ထီၣ်က့ၤအတၢ်မၤလိာ်ဒ်သိးအကတိၢ်န့ၢ်ဖံးဃာ်အီၤလီၤ. ပဃ့ဘါထုကဖၣ်. အိၣ်လၢမူခိၣ်ပပၢ်ကစၢ်သးဘိယွၤဧၢ, မ်ပၢ်ယွၤအမံၤကဘၣ်တၢ်စံးထီၣ်ပတြၢၤ, ကဘၣ်တၢ်မၤလၤကပီၤ, ဒီးကဘၣ်တၢ်ပာ်ဒိၣ်ပာ်ထီအစိၤဃၣ်န့ၣ်တက့ၢ်. ကတီၢ်ဒီးနၣ်ရံၣ်ခဲအံၤ ပသးအုးပှဲၤမးဒီးတၢ်စံးဘျုးက့ၤကစၢ်သးဘိယွၤဒိၣ်မးလီၤ. ကစၢ်အဘျုးအဖှိၣ်ဘၣ်ဒံးပှၤ, ကစၢ်အဲၣ်ပှၤ, ကစၢ်စိာ်ဆှၢဒံးပှၤ, အဘူးကတၢၢ်တနံၤအံၤတၢ်အိၣ်မူပဝဲသ့ၣ်တဖၣ်လၢပလီၢ်ပကျဲပသနၢၣ်ဒၣ်ဝဲ ကစၢ်သးဘိယွၤဆိခီဖျိပှၤ, ပလဲၤခီဖျိဘၣ်ပဝဲဒၣ်ဂ့ၤဘၣ်တကးဒံးဘၣ်, တဟါဘၣ်တဟါဒ်ပတၢ်အိၣ်ဖှိၣ်အိၣ်ဒီး လၢတၢ်သီလွံၢ်ဆံတၢ်ဘူၣ်တၢ်ဘါ ကစၢ်အိၣ်တ့ၢ်လံဒီးပှၤတဟါဘၣ်တဟါအသိးန့ၣ် ကတီၢ်ဒီးနၣ်ရံၣ်ခဲအံၤစ့ၢ်ကီး လၢကစၢ်ခီၣ်ထံးမဲာ်ညါ ပပာ်ဖှိၣ်ထီၣ်သကိးပသး လၢတၢ်လီၢ်ဖဲအံၤအပူၤမ့ၢ်ဂ့ၤ, လၢတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤလၢ YouTube မ့ၢ်ဂ့ၤ, လၢ Zoom မ့ၢ်ဂ့ၤ, နဖိနလံၤ နပှၤဂီၢ်မုၢ်သ့ၣ်တဖၣ်လၢ တၢ်သးတဖျၢၣ်ဃီလၢတၢ်ဘူၣ်ထီၣ်ဘါထီၣ်ယွၤလၢကတီၢ်ဒီးနၣ်ရံၣ်ခဲအံၤ လၢကစၢ်အခီၣ်ထံးမဲာ်ညါ ပဃ့ကညးလၢကစၢ်သးဘိယွၤ ကကွၢ်ကပာ်ဘၣ်ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤ ပတၢ်လီၤတူာ်လီၤကာ်သ့ၣ်တဖၣ်လၢ ကစၢ်အခီၣ်ထံးမဲာ်ညါသ့ၣ်တဖၣ်ဒီးတူၢ်လိာ်ပှၤဒ်ပမ့ၢ်တၢ်အသိးဒီး ဟဲလီၤအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤ ကစၢ်ကလုၢ်ကထါတၢ်မ့ၢ်တၢ်တီလၢကကတိၤတၢ်ဒီးပှၤ လၢကတီၢ်နၣ်ရံၣ်ခဲအံၤခီဖျိလၢပမိၢ်သရၣ်မုၣ်အနီၢ်ကစၢ်ဒၣ်ဝဲ ကမ့ၢ်တၢ်ခီဖျိလၢကစၢ်သးဘိယွၤ ဒီးကစၢ်သးစီဆှံကမၤတၢ် လၢပမိၢ်သရၣ်မုၣ်အပူၤဒီးပဝဲလၢဒိကနၣ်ကစၢ်ကလုၢ်ကထါကိးဒံနီၢ်ဂၤဒဲးအပူၤ ဒီးကစၢ်ကလုၢ်ကထါလၢမုၢ်တဟါညါအံၤ ကဲထီၣ်သးအတၢ်ဂံၢ်တၢ်ဘါလၢပဝဲလၢနၢ်ဟူဒိကနၣ်တၢ်ကိးဒံနီၢ်ဂၤဒဲးအဂီၢ်ဒီး ပကစိာ်မူသကိးလၢပတၢ်အိၣ်မူခါဆူညါ ဒ်န့ၣ်အသိး တၢ်သးဝံၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤမ့ၢ်ဂ့ၤ, တၢ်ထုကဖၣ်ဃ့ သူၣ်က့ၣ်ကညးတၢ်ဆူကစၢ်သးဘိယွၤအအိၣ်မ့ၢ်ဂ့ၤ, ကမ့ၢ်ဒၣ်ဝဲတၢ်လုၢ်လၢအဘၣ်ကစၢ်အသး ဒီးဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါအခီၣ်ထံးအခၢၣ်သးအကတၢၢ် ကမ့ၢ်တၢ်ဘူၣ်ထီၣ်ဘါထီၣ်လၢသူၣ်လၢသးလၢတၢ်မ့ၢ်တၢ်တီနီၢ်နီၢ်အဂီၢ် ကစၢ်သးဘိယွၤဧၢ, ပဃ့ကညးပကွဲမုာ်ဘၣ်နၤ ခီဖျိနဖိခွါယ့ၣ်ၡူးခရံာ်သးဘိစီဆှံထဲတၢ်ဃီအမံၤန့ၣ်လီၤ. အိၣ်လၢမူခိၣ်သ့တၢ်လၢပၢ်မူသးဘိစီဆှံယွၤပကစၢ်ဧၢ. အဆိကတၢၢ်န့ၣ် ပဝဲယွၤပှၤမုၣ်ကိးဂၤဒဲး ပကသးဝံၣ်စံးထီၣ်ပတြၢၤသကိးကစၢ်ယွၤ လၢထါသးဝံၣ် အသီန့ၣ် 396, အသီန့ၣ် 396, ယ့ၣ်ၡူးဆှၢဆူညါအိၣ်ဝဲဒၣ်လွံၢ်ဆၢမုၢ်ထံၣ်ဒီး ပကသးစံးထီၣ်ပတြၢၤသကိးကစၢ်ယွၤကိးဆၢဒဲး. ကတီၢ်နၣ်ခဲအံၤန့ၣ် ပကဖးဒိကနၣ်သကိး လံာ်စီဆှံတၢတီၤ ဒ်ကတီၢ်နၣ်ခဲပမိၢ်သရၣ်မုၣ်လၢကလူၤလီၤအီပှၤလၢကစၢ်ယွၤအကလုၢ်ကထါဃုထၢဝဲဒၣ်အသိး, တၢတတီၤန့ၣ် ဖျါဝဲဒၣ်ဖဲ လံာ်တၢသ့းစၤလနံ လံာ်တၢသ့းစၤလနံအဆၢဒိၣ် 5 အဆၢဖိ 18 န့ၣ်လီၤ. လံာ်တၢသ့းစၤလနံအဆၢဒိၣ် 5 အဆၢဖိ 18 လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. ခံတီၤတတီၤန့ၣ် ဖျါဝဲဒၣ်ဖဲဝံယံးရမံယၤအဆၢဒိၣ် 29 အဆၢဖိ 13 န့ၣ်လီၤ. လံာ်ဝံယံးရမံယၤအဆၢဒိၣ် 29 အဆၢဖိ 13, ဒီးသုကဃုယၤ, ဒီးတုၤသုဃုယၤလၢသုသးဒီဖျၢၣ်ညါဒီး သုထံၣ်န့ၢ်ယၤလီၤ. ဖးကဒီးတဘျီ ဝံယံးရမံယၤ 29 အဆၢဖိ 13, ဒီးသုကဃုယၤ, ဒီးတုၤသုဃုယၤလၢသုသးဒီဖျၢၣ်ညါဒီး သုထံၣ်န့ၢ်ယၤလီၤ. လၢခံကတၢၢ်တတီၤန့ၣ် ဖျါဝဲဒၣ်ဖဲလံာ်ဝံယံးရမံယၤအဆၢဒိၣ် 33 အဆၢဖိ 3 န့ၣ်လီၤ. လံာ်ဝံယံးရမံယၤအဆၢဒိၣ် 33 အဆၢဖိ 3, ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ, ဒီးတၢ်လီၤလးတဖၣ်လၢနတသ့ၣ်ညါဘၣ်လီၤ. ဖးကဒီးတဘျီ, ဝံယံးရမံယၤအဆၢဒိၣ် 33 အဆၢဖိ 3, ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ, ဒီးတၢ်လီၤလးတဖၣ်လၢနတသ့ၣ်ညါဘၣ်လီၤ. တီၢ်နၤခဲအံၤန့ၣ် ပှၤလၢကလုၢ်လီၤအီပှၤလၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ် ပမိၢ်သရၣ်မုၣ်တၢ်မုၢ်လၢ်န့ၣ်လီၤ. အခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်ဆူ ပမိၢ်သရၣ်မုၣ်အစုပူၤလၢပှဲၤပှဲၤန့ၣ်လီၤ. ပဃ့ဘါထုကဖၣ်ဖုၣ်ကိာ်. ပၢ်သးဘိစီဆှံယွၤဧၢ, စံးဘျုးယွၤဒိၣ်မးန့ၣ်လီၤ. နကတဲာ်ကတီၤတၢ်ဆၢကတီၢ်ခွဲးယာ်လၢပဂီၢ်, ဆၢကတီၢ်ခဲအံၤမ့ၢ်တၢ်ဆူလၢ်ဟုယွၤအကလုၢ်ကထါအသိး, ပဃ့ကညးလၢသးမုၣ်စီဆှံကအိၣ်ဒီးယၤ, သးမုၣ်စီဆှံကအိၣ်ဒီးပှၤကိးဒံကိးနီၢ်ဂၤဒဲးန့ၣ်တက့ၢ်. လၢခရံာ်မံၤပဃ့နၤလီၤ, ပၢ်သးဘိစီဆှံယွၤဧၢ, အၤမ့ၣ်. ဟါလၢအဂ့ၤကိးဂၤဒဲးန့ၣ်လီၤ. အဆိကတၢၢ် ပစံးဘျုးကစၢ်ယွၤလၢ ကစၢ်ယွၤဟ့ၣ်ပှၤတၢ်ဆၢကတီၢ်ခွဲးယာ် လၢပကဘူၣ်ထီၣ်ဘါထီၣ်လၢတၢ်သဘျ့လီၤ. ဒ်န့ၣ်အသိး ပမ့ၢ်ကွၢ်ကဒါက့ၤမုၢ်နံၤမုၢ်သီသ့ၣ်တဖၣ်စ့ၢ်ကီး, တၢ်မ့ၢ်မၤအသးဒ်လဲၣ်ဒ်လဲၣ် တၢ်သဘံၣ်ဘုၣ်သ့ၣ်တဖၣ်မ့ၢ်အိၣ်ဘၣ်ဆၣ်သနာ်က့, ဒ်ပဘူၣ်ထီၣ်ဘါထီၣ်ယွၤလၢမူဝဲ, ယွၤလၢလၢပှဲၤဒီးအစိကမီၤဒီးပမူဃုာ်ဒီးအီၤ, ဒီးပအိၣ်ဂၢၢ်ကျၢၤဘၣ်လၢအပူၤအဃိဒီး စံးဘျုးကစၢ်ယွၤလီၤ. ဒ်န့ၣ်အသိး ယနီၢ်ကစၢ်ဒၣ်ယဲစ့ၢ်ကီး ယစံးဘျုးကစၢ်ယွၤလၢမုၢ်ဟါနၣ်ရံၣ်အံၤန့ၣ်လီၤ. မဟါတနံၤန့ၣ် ဖိမုၣ်တဲယၤ, ဖိမုၣ်တဂၤတဲယၤ, ယဘၣ်ဟ့ၣ်တၢ်ကစီၣ်လၢတဟါညါအံၤ, ယဆိကမိၣ်တၢ်ဆၢကတီၢ်န့ၣ် ကစၢ်ကဲၣ်ဆိးလၢယဂီၢ်, ဘၣ်ဆၣ်သနာ်က့န့ၣ် ယတတဲဆၢအီၤလၢ ယတမၤဘၣ်. မ့မ့ၢ်တခီယဟဲက့ၤလၢဟံၣ်ဒီးယဃ့ဘါထုကဖၣ်တၢ်, တၢ်ဆၢကတီၢ်ဒုးကစၢ်လၢယဂီၢ်ဘၣ်ဆၣ်ဒီး ယဃ့ယွၤအသးမုၣ်စီဆှံ, ဒီးတဟါညါအံၤတၢ်လၢယကတဲအီၤန့ၣ် ကမ့ၢ်ဒၣ်ဝဲလၢ ယွၤအသးမုၣ်စီဆှံနကတိၤတၢ်ဒီးယၤန့ၣ်လီၤ. ပသ့ၣ်ညါပဝဲကိးဒံကိးနီၢ်ဂၤဒဲးလီၤ. ပဘၣ်လဲၤခီဖျိတၢ်ကီတၢ်ခဲသ့ၣ်တဖၣ်စးထီၣ်လၢ COVID, ဝံၤအလီၢ်ခံန့ၣ်ဒီးထံကီၢ်အတၢ်ဟူးတၢ်ဂဲၤသ့ၣ်တဖၣ်တဆီဘၣ်တဆီ, ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤအိၣ်ဒီးပှၤလီၤ. ပမ့ၢ်ကွၢ်လၢ line ခိၣ်န့ၣ် ပထံၣ်ဘၣ်လၢတၢ်မၤအသးသ့ၣ်တဖၣ်အါမး, တၢ်ဂာ်သွံၣ်ဂာ်စီၤ တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်သ့ၣ်တဖၣ်အိၣ်ဝဲဒၣ်အါမး. ဒီးတကးဒံးဘၣ်လၢပဝ့ၢ်တီအူန့ၣ် ယဆိကမိၣ်လၢ တနၤန့ၣ် ပတမံဘၣ်ဂ့ၤဂ့ၤဘၣ်န့ၣ် ကအိၣ်တနၤ, နာ်က့ဒီး ကစၢ်ယွၤအိၣ်ဒီးပှၤလီၤ. အဃိသတးဒီးမုၢ်တဟါညါအံၤန့ၣ် တၢ်ဂ့ၢ်မိၢ်ပှၢ်လၢယဆိကမိၣ် ယပာ်လီၤန့ၣ်မ့ၢ်ဒၣ်လၢတၢ်ပာ်သးလၢအကြၢးအိၣ်ဒီးပှၤ ဖဲပအိၣ်ဒီးတၢ်ကွၢ်ဆၢၣ်မဲာ်အဆၢကတီၢ်, ဒီးယနီၢ်ကစၢ်ဒၣ်ယဲစ့ၢ်ကီးန့ၣ်ဒီး ခီပညီယကဘၣ်အိၣ်ဒီးတၢ်ပာ်သးဒ်အံၤလၢ တၢ်ကွၢ်ဆၢၣ်မဲာ်အဆၢကတီၢ်ဒီး ယဃုထၢထီၣ်တၢ်ဂ့ၢ်အခိၣ်တီဖိအဝဲအံၤန့ၣ်လီၤ. အဃိသတးဒီး တၢ်ပာ်သးလၢအကြၢးအိၣ်ဒီးယၤ, တၢ်ပာ်သးလၢအကြၢးအိၣ်ဒီးပှၤလၢ တၢ်ဆၢကတီၢ်အကီအခဲအဆၢကတီၢ်အံၤန့ၣ် တၢ်တၢတဘီန့ၣ်မ့ၢ်ဝဲဒၣ် တၢ်စံးဘျုးဒီးစံးထီၣ်ပတြၢၤယွၤန့ၣ်လီၤ. တၢ်စံးဘျုးဒီးစံးထီၣ်ပတြၢၤယွၤန့ၣ်လီၤ. ထါစံးထီၣ်ပတြၢၤ 107 အဆၢဖိ 8, မ်ပှၤစံးထီၣ်ပတြၢၤယွၤအဘျုးအဖှိၣ်အဃိ, ဒီးအတၢ်မၤလီၤလးလၢပှၤကညီဖိအဂီၢ်တက့ၢ်. တၢ်ဘျုးတၢ်ဖှိၣ်တမံၤအံၤန့ၣ်မ့ၢ် ယွၤတၢ်ခူသူၣ်လၢလီၣ်ဖျါန့ၢ်ပှၤလီၤ. ပဒိးန့ၢ်အီၤလၢ ပဒိးန့ၢ်အီၤတမ့ၢ်လၢပကၢကီၢ်အဃိဘၣ်. ပကျဲးစၢးအဃိန့ၣ် ပဒိးန့ၢ်တမ့ၢ်ဘၣ်, မ့ၢ်ယွၤအတၢ်မၤလီၤလးလၢပဂီၢ်န့ၣ်လီၤ. ထါစံးထီၣ်ပတြၢၤ 118 အဆၢဖိ 17, ပှၤသံတ့ၢ် ဒီးပှၤလၢယူၢ်လီၤဆူတၢ်အိၣ်ဘီၣ်ကလာ်အပူၤသ့ၣ်တဖၣ်န့ၣ် တစံးထီၣ်ပတြၢၤဘၣ်ယွၤဘၣ်. ဖဲလၢပမူပဘါယွၤသ့, ဖဲလၢပမူန့ၣ် ပစံးထီၣ်ပတြၢၤယွၤသ့ဝဲဒၣ်န့ၣ်လီၤ. တုၤလၢပသံဘီန့ၣ် ပစံးထီၣ်ပတြၢၤက့ၤယွၤတသ့လၢၤဘၣ်န့ၣ်လီၤ. တၢသ့းစၤလနံ ယဲၢ် အဆၢဖိ 18, လၢတၢ်ခဲလၢာ်အပူၤန့ၣ်, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. ပမ့ၢ်အိၣ်ဘၣ်မုာ်မုာ်ခုၣ်ခုၣ်န့ၣ် ပစံးဘျုးစံးထီၣ်ပတြၢၤယွၤကဲဝဲဒၣ်လီၤ. ဘၣ်ဆၣ်သနာ်က့ ဖဲပအိၣ်ဒီးတၢ်ကွၢ်ဆၢၣ်မဲာ်န့ၣ် ပကစံးဘျုးယွၤဒီးပကစံးထီၣ်ပတြၢၤယွၤန့ၣ် တမ့ၢ်တၢ်အညီလၢပဂီၢ်ဘၣ်. ဘၣ်ဆၣ်သနာ်က့န့ၣ်ဒီး စီၤပီလူးန့ၣ်သိၣ်လိပှၤလၢ လၢတၢ်ခဲလၢာ်အပူၤန့ၣ်ဒီး ပကဘၣ်မ့ၢ်ပှၤလၢစံးထီၣ်ပတြၢၤယွၤန့ၣ်လီၤ. ဒီးပတၢ်စံးထီၣ်ပတြၢၤယွၤစ့ၢ်ကီးန့ၣ်ဒီး ကဘၣ်မ့ၢ်တၢ်လၢသူၣ်လၢသးန့ၣ်လီၤ. Samuel Rutherford အဝဲထီဘိစံးဘျုးယွၤလီၤ. ယကွၢ်လီၤလၢယဖၣ်ကပူၤတၢ်ပီးတၢ်လီသ့ၣ်တဖၣ်, ယကွၢ်လီၤလၢယဟံၣ်မဲာ်ညါ, ယဟံၣ်အမဲာ်ညါပေါ့နော်, တၢ်သ့ၣ်တဖၣ်အံၤန့ၣ် အဝဲစံးဘျုးယွၤကိးမုၢ်နံၤဒဲး လၢကစၢ်ယွၤမၤဘၣ်အီၤန့ၣ်လီၤ. ဒ်န့ၣ်အသိး ပှၤကူၣ်ဘၣ်ကူၣ်သ့လၢသူၣ်လၢသးတဂၤန့ၣ်စံးဝဲဒၣ်, လၢတၢ်ကီတၢ်ခဲအပူၤန့ၣ် ပစံးဘျုးယွၤမ့ၢ်သ့မ့ၢ်ကဲဝဲဒၣ်န့ၣ်ဒီး ပကမ့ၢ်ပှၤလၢအဒိၣ်တုာ်ခိၣ်ပှဲၤန့ၣ်လီၤ. ပကသ့ၣ်နီၣ်ထီၣ်က့ၤစီၤပီလူးဒီးစီၤစံလၤ, ဖဲအဝဲသ့ၣ်လၢအိၣ်လၢဃိာ်ပူၤန့ၣ် တၢ်ဝံၣ်စံးထီၣ်ပတြၢၤယွၤလီၤ. တၢ်လၢဃိာ်ပူၤန့ၣ် ပသ့ၣ်ညါလၢဘၣ်အၢဘၣ်သီ တၢ်တကူတလၢ တၢ်တမုာ်တပၢၤသ့ၣ်တဖၣ် တၢ်ကတံာ်ကတူာ်သ့ၣ်တဖၣ်အိၣ်ဝဲဒၣ်အါမးလီၤ. ဘၣ်ဆၣ်ဒီးစီၤပီလူးဒီးစီၤစံလၤန့ၣ် လၢတၢ်ကီအပူၤန့ၣ် အဝဲသ့ၣ်စံးထီၣ်ပတြၢၤယွၤအဃိဒီး ဃိာ်တြဲၤန့ၣ်အိးထီၣ်အသးဒီး ဃိာ်ဒိၣ်န့ၣ် အဝဲကဲထီၣ်က့ၤပှၤစူၢ်က့ၤနာ်က့ၤတၢ်န့ၣ်လီၤ. ဒ်န့ၣ်အသိး တၢ်စံးထီၣ်ပတြၢၤန့ၣ် အိၣ်ဒီးအသဟီၣ်ထဲလဲၣ်န့ၣ် ဖဲလံာ်တဘ့ၣ်လၢအမ့ၢ်ဝဲဒၣ် Power in Praise ကွဲးဝဲဒၣ်န့ၣ် တၢ်ထုကဖၣ်အိၣ်ဒီးတၢ်စံးထီၣ်ပတြၢၤန့ၣ် မ့ၢ်တၢ်အသဟီၣ်လၢကဟ့ၣ်ပှၤတၢ်မၤနၢၤန့ၣ်လီၤ. တဘျီန့ၣ် missionary သရၣ်တဂၤန့ၣ် အဝဲမၤတၢ်ဃ့ဘါထုကဖၣ်ကစီဒီ, နာ်က့န့ၣ် အဝဲမၤတၢ်န့ၣ် တလဲၤထီၣ်လဲၤထီဝဲဒၣ်ဘၣ်. အဝဲထံၣ်လိာ်က့ၤအသးဒီးအတံၤသကိးလီၢ်လံၤတဂၤဒီး စံးကတိၤတၢ်ဒီးအတံၤသကိးတဂၤန့ၣ် ဟ့ၣ်ဂံၢ်ဟ့ၣ်ဘါအီၤဒီးစံးဝဲဒၣ် Try thanksgiving, ခီပညီကျဲးစၢးအါထီၣ်လၢတၢ်စံးဘျုးယွၤ. ဖဲန့ၣ်န့ၣ် အဝဲအနီၢ်ကစၢ်ဒၣ်ဝဲန့ၣ် ဆီတလဲကွံာ်အတၢ်ထုကဖၣ်လၢအဃ့တ့ၢ်တၢ်သ့ၣ်တဖၣ်န့ၣ်ဆူ တၢ်စံးထီၣ်ပတြၢၤတဘီန့ၣ် အဝဲအတၢ်ဖံးတၢ်မၤသ့ၣ်တဖၣ်န့ၣ် လဲၤထီၣ်လဲၤထီဝဲဒၣ်န့ၣ်လီၤ. ဒ်န့ၣ်အသိး လံာ်တဘ့ၣ်အံၤန့ၣ်လီၤ Power in Praise လံာ်ဝဲန့ၣ်အုၣ်အသးလီၤ. တၢ်ထုကဖၣ်အိၣ်ဒီးတၢ်စံးဘျုးစံးထီၣ်ပတြၢၤန့ၣ် အိၣ်ဒီးအစိကမီၤန့ၣ်လီၤ. တဘျီန့ၣ် ပိာ်မုၣ်ထီၣ်ပှၢ်တဂၤ အဝဲထီၣ်ပှၢ်ဝံၤအလီၢ်ခံန့ၣ် ဘီၣ်ထီၣ်ဘီၣ်ထီၣ်ဘီန့ၣ် တဂ့ၤလၢၤဘၣ်ဒီးအဝၤန့ၣ် တသးလီအီၤလၢၤဘၣ်ဒီး အဝၤန့ၣ်အဲၣ်ဘၢအီၤန့ၣ်လီၤ. အဝဲအသးဟးဂီၤလီၤ. ဘၣ်ဆၣ်ဒီးတုၤလၢအလဲၤဖးဘၣ်ဝဲဒၣ် Power in Praise အလံာ်တဘ့ၣ်အံၤန့ၣ် သ့ၣ်ညါဝဲဒၣ်လၢ အဝဲတၢ်ထုကဖၣ်အလီၢ်န့ၣ် ကဘၣ်စံးထီၣ်ပတြၢၤယွၤဒီး အဝဲဆီတလဲက့ၤဝဲဒၣ် အတၢ်ထုကဖၣ်ဒီးလၢခံန့ၣ် အဝၤဟဲက့ၤဒီးတၢ်ခဲလၢာ်ခဲဆ့န့ၣ် ဘၣ်လီၤဘၣ်စးန့ၣ်လီၤ. တၢ်ဝဲအံၤန့ၣ်မ့ၢ် တၢ်ဂ့ၢ်အမ့ၢ်အတီလၢဘၣ်တၢ်ကွဲးအီၤလၢ ခီပညီန့ၣ် တၢ်စံးထီၣ်ပတြၢၤအိၣ်ဒီးအစိကမီၤန့ၣ်လီၤ. ဒ်န့ၣ်အသိးပိာ်မုၣ်တဂၤန့ၣ် ပျုၤထီၣ်ဝဲဒၣ် ဒီးပှၤထုကဖၣ်တၢ်လၢအဂီၢ် ဒီးအမိၢ်န့ၣ် သးဟးဂီၤလီၤ. ဘၣ်ဆၣ်သနာ်က့န့ၣ် တၢ်အိၣ်ဖှိၣ်သရၣ် ယဲၢ်တၢ်တၢ်အိၣ်ဖှိၣ်သရၣ်တဂၤန့ၣ် အဝဲဟဲအိၣ်သကိးအီၤဒီးတဲဘၣ်အမိၢ်န့ၣ် ယကတဲဘၣ်နၤလၢတၢ်လီၤလး ဖဲန့ၣ်တၢ်အိၣ်ဖှိၣ်သရၣ်န့ၣ် တဲဘၣ်အီၤလၢ နကဘၣ်စံးဘျုးစံးထီၣ်ပတြၢၤယွၤ, ကွၢ်လီၤနဖိမုၣ်ဖိအံၤဒီးစံးဘျုး, အခီပညီန့ၣ် တၢ်ထုကဖၣ်ဃ့တၢ်အလီၢ်န့ၣ် စံးဘျုးစံးထီၣ်ပတြၢၤယွၤန့ၣ် နကဒိးန့ၢ်ဘၣ်တၢ်စိတၢ်ကမီၤလီၤ. တၢ်အဃိသတးဒီး လၢခံန့ၣ် ပသ့ၣ်ညါလၢပိာ်မုၣ်သးစၢ်တဂၤအံၤန့ၣ် အိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်န့ၣ်လီၤ. အဃိသတးဒီးလၢတၢ်ကအုကစွါတၢ်ဂာ်သွံၣ်ဂာ်စီၤအဆၢကတီၢ် လၢပဟံၣ်ဖိဃီဖိစ့ၢ်ကီးန့ၣ်ဒီး ပအိၣ်ဒီး ပတၢ်ကွၢ်ဆၢၣ်မဲာ် ပတၢ်ကီတၢ်ခဲသ့ၣ်တဖၣ် အါစုအါဘျီန့ၣ် ပစံးဘျုးဒီး စံးထီၣ်ပတြၢၤယွၤတသ့တကဲဝဲဒၣ်ဘၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ဒ်ယွၤကလုၢ်ကထါသိၣ်လိပှၤအသိး လၢတၢ်ခဲလၢာ်အပူၤန့ၣ်ဒီး ပကဘၣ်မ့ၢ်ပှၤလၢအစံးဘျုးစံးထီၣ်ပတြၢၤယွၤ သ့ဝဲကဲဝဲဒၣ်န့ၣ်လီၤ. ပမ့မ့ၢ်ပှၤလၢအစံးဘျုးဒီးစံးထီၣ်ပတြၢၤယွၤကဲဝဲဒၣ်လၢ တၢ်ကီတၢ်ခဲအဆၢကတီၢ်န့ၣ် ပကမ့ၢ်ခရံာ်ဖိလၢအဒိၣ်တုာ်ခိၣ်ပှဲၤန့ၣ်လီၤ. တၢ်ပာ်သးခံဘီတဘီလၢအကြၢးအိၣ်ဒီးပှၤ လၢဆၢကတီၢ်နၣ်ရံၣ်ခဲအံၤလၢတၢ်ကွၢ်ဆၢၣ်မဲာ် တၢ်ကိၢ်တၢ်ဂီၤအဆၢကတီၢ်န့ၣ်မ့ၢ်ဒၣ် ဃူယွၤ, ပဘၣ်ဃူယွၤလၢပတၢ်အိၣ်မူအပူၤလီၤ. ယနၢ်ပၢၢ်လၢကမ့ၢ်ဝဲတီဝဲဒၣ်န့ၣ်လီၤ. ဝံယံးရမံယၤ 29 အဆၢဖိ 13, ဒီးသုကဃူယၤ, ဒီးတုၤသုဃူယၤလၢသုသးဒီဖျၢၣ်ညါဒီး သုထံၣ်န့ၢ်ယၤလီၤ. ဝံယံးရမံယၤ 29 န့ၣ် ပာ်ဖျါထီၣ်ဝဲဒၣ်လၢ ဝံယံးရမံယၤ အတၢ်ပရၢဆူပှၤယူဒၤဖိသ့ၣ်တဖၣ်လၢအဘၣ်တၢ်စိာ်မၢကဲကုၢ် ဆူကီၢ်ဘၤဘူလိၣ်တဖၣ်န့ၣ်လီၤ. လၢတၢ်ပရၢအပူၤန့ၣ် ယွၤသ့တၢ်လၢာ်အံၣ်စရ့လးအကစၢ်တဲဘၣ်ပှၤအံၣ်စရ့လးဖိလၢ သုလဲၤတုၤလၢကီၢ်ဘၤဘူလိၣ်အပူၤဒ်ကုၢ်တဖၣ်န့ၣ် သုဘၣ်ဘှီထီၣ်ဟံၣ် သူၣ်လီၤတၢ်အိၣ်တၢ်ဆိးအလီၢ် သူၣ်လီၤဖျးလီၤတၢ်, မၤန့ၢ်ဖိလံၤသ့ၣ်တဖၣ်အါထီၣ်ဂီၤထီၣ် ဖဲယမၢသုလဲၤအိၣ်လဲၤဆိးဒ်ပှၤစိာ်မၢကဲကုၢ်အသိးန့ၣ်တက့ၢ်. ဘၣ်ဆၣ်သနာ်က့န့ၣ်ဒီး ပိာ်ထွဲထီၣ်အခံန့ၣ် ကစၢ်ယွၤစံးကဒီးအီၤ, ဖဲသုအိၣ်သုဆိးဒ်ပှၤဘၣ်တၢ်စိာ်မၢကဲကုၢ်အသိးဖဲဘၤဘူလိၣ် ပှဲၤထီၣ်အနံၣ် 70 န့ၣ်, ယကဒုးနဲၣ်သုလၢယတၢ်သးအိၣ်, ဒီးယကဟဲက့ၤစိာ်သုလၢသုဟံၣ်, ဒီးယအိၣ်ဒီးတၢ်ကူၣ်ကျဲၤလၢသုဂီၢ်, တၢ်ကူၣ်ကျဲၤလၢသုဂီၢ်အံၤန့ၣ် သုကဘီၣ်ထီၣ်ညီထီၣ် တမ့ၢ်တၢ်တတၢၢ်တနါဘၣ်, မ့ၢ်တၢ်ကူၣ်ကျဲၤလၢကဟဲစိာ်န့ၢ်သုခါဆူညါအတၢ်မုၢ်လၢ်န့ၣ်လီၤ. ဝံတၢ်ကတိၤအံၤန့ၣ် ဟ့ၣ်ဂံၢ်ဟ့ၣ်ဘါက့ၤပှၤအံၣ်စရ့လးဖိသ့ၣ်တဖၣ် လၢအဝဲသ့ၣ်လဲၤအိၣ်ဝဲဒၣ်လၢကုၢ်အလီၢ်, ဒီးအဝဲသ့ၣ်ဒိးန့ၢ်ဘၣ်တၢ်ဂံၢ်တၢ်ဘါန့ၣ်လီၤ. ဒီးကစၢ်ယွၤန့ၣ် တဲဝဲဒၣ်ဝံၤဒီး တဒုးကတၢၢ်ဝဲဖဲအံၤဘၣ်. မ့မ့ၢ်တခီအဲၣ်ဒိးဝဲဒၣ်လၢ အပှၤဂီၢ်မုၢ်သ့ၣ်တဖၣ်ဃုအီၤလီၤ. အဃိသတးဒီးဖဲအံၤန့ၣ်တဲဝဲဒၣ်လၢ တုၤသုဃုယၤ, ဒီးသုဃုယၤလၢသုသးဒီဖျၢၣ်ညါဒီး သုကထံၣ်န့ၢ်ယၤလီၤ. ပှၤအံၣ်စရ့လးဖိသ့ၣ်တဖၣ်န့ၣ် အိၣ်လၢတၢ်ကိၢ်တၢ်ဂီၤအပူၤ လၢတၢ်ကဲကုၢ်အလီၢ်, ကစၢ်ယွၤဒုးကထုးထီၣ်အီၤလီၤ. ဘၣ်ဆၣ်သနာ်က့ ကစၢ်ယွၤအဲၣ်ဒိးလၢ ကဘၣ်ဃုအီၤလီၤ. အဃိသတးဒီးပဝဲသ့ၣ်တဖၣ်စ့ၢ်ကီးန့ၣ် လၢတၢ်ကိၢ်တၢ်ဂီၤ တၢ်ကီတၢ်ခဲအဆၢကတီၢ်အံၤန့ၣ် ကစၢ်ယွၤန့ၣ်အဲၣ်ဒိးလၢပဃုအီၤလီၤ. ကစၢ်ယွၤအဲၣ်ဒိးပဟဲက့ၤလၢအအိၣ်ဒီး ပဃုအီၤလၢပသးဒီဖျၢၣ်ညါန့ၣ်လီၤ. တၢ်ဃုယွၤမ့ၢ်တၢ်တီၤလီၤလၢကစၢ်အခီၣ်ထံးမဲာ်ညါ, ရ့လိာ်သးဒီးယွၤဘူးဘူးတံၢ်တံၢ်, ဒီးသန့ၤအသးဒီးအီၤလၢသးဒီဖျၢၣ်ညါန့ၣ်လီၤ. ထါစံးထီၣ်ပတြၢၤ 105 အဆၢဖိ 4, ဃုယွၤဒီးအဂံၢ်အဘါ, ဃုအမဲာ်တထံၣ်ဃီတက့ၢ်. ကစၢ်ယွၤအကလုၢ်ကထါကတိၤတၢ်ဒီးပှၤလၢ ပကဘၣ်ဃုယွၤ, ဃုအမဲာ်တထံၣ်ဃီ, မ့ၢ်တၢ်လၢအဒုးနၢ်ပၢၢ်ပှၤလၢ တၢ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်, ထံကီၢ်အတၢ်ကွၢ်ဆၢၣ်မဲာ်မ့ၢ်ဂ့ၤ, ဟံၣ်ဖိဃီဖိတၢ်ကွၢ်ဆၢၣ်မဲာ်သ့ၣ်တဖၣ်မ့ၢ်ဂ့ၤန့ၣ်ဒီး ပကဘၣ်မ့ၢ်ပှၤလၢဃုယွၤန့ၣ်လီၤ. ဖဲခံဆၢပၤ 19 န့ၣ်, စီၤဃံးစကံယၤပၢတၢ် 14 နံၣ်အပူၤန့ၣ်, အၤၡူၢ်အစီၤပၤစီၤစၤနဃ့ရံးန့ၣ် ဟဲဒုးဝဲဒၣ်ကီၢ်ယူဒၤဒီးမၤနၢၤကွံာ်ဝဲဒၣ်န့ၣ်လီၤ. တကးဒံးဘၣ် အၤၡူၢ်အစီၤပၤစီၤစၤနဃ့ရံးန့ၣ် အဝဲကတိၤတရီတပါဝဲဒၣ်ယွၤလီၤ. အဝဲတဲဝဲဒၣ်လၢ ကတိၤတရီတပါစ့ၢ်ကီးစီၤဃံးစကံယၤလီၤ. အဝဲတဲဘၣ်မနုၤအဃိစီၤဃံးစကံယၤန့ၣ် နာ်န့ၢ်လီၤအသးထဲအံၤညါလဲၣ်. ယအိၣ်ဒီးတၢ်ကူၣ်တၢ်ဖးဒီးတၢ်ဂံၢ်တၢ်ဘါလၢဒုးတၢ်အဂီၢ်, ခဲအံၤနသန့ၤနသးဒီးမတၤအဃိနပူထီၣ်ယၤလဲၣ်. အဝဲကတိၤတရီတပါကစၢ်ယွၤ, ကတိၤတရီတပါစ့ၢ်ကီးစီၤဃံးစကံယၤန့ၣ်လီၤ. စီၤဃံးစကံယၤနၢ်ဟူတၢ်ကစီၣ်ဒီးအဝဲဖီအစ့ ဃုကစၢ်ယွၤ, အဝဲကၤထီၣ်ဝဲဒၣ်ထၢၣ်တၢ်ကံးညာ်ဒီးလဲၤနုာ်ဆူယွၤဟံၣ်ပူၤ, ဒီးဃ့ဘါထုကဖၣ်တၢ်လၢယွၤ, ဃုယွၤလၢအသးဒီဖျၢၣ်ညါ, ဖဲအဝဲဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤန့ၣ်လီၤ. စီၤဃံးစကံယၤစံးဝဲဒၣ်, ယွၤကအုၣ်က့ၤခီၣ်က့ၤပှၤသပှၢ်တၢၢ်, တၢ်တဟ့ၣ်လီၤဝ့ၢ်တဖျၢၣ်အံၤဆူအၤၡူၢ်အစီၤပၤအစုပူၤဘၣ်. အၤၡူၢ်အစီၤပၤ မ့မ့ၢ်အိၣ်ဒီးအဂံၢ်အဘါအါအါကလဲာ်ဘၣ်ဆၣ်သနာ်က့, ကတိၤတရီတပါယွၤ, ဘၣ်ဆၣ်သနာ်က့န့ၣ် ဖဲစီၤဃံးစကံယၤဃုယွၤလၢအသးဒီဖျၢၣ်ညါ, လဲၤထီၣ်ဝဲဒၣ်ဆူယွၤအတၢ်လုၢ်ဟံၣ်ပူၤန့ၣ်ဒီး, ပသ့ၣ်ညါလၢကစၢ်ယွၤဒိကနၣ်တၢ်ထုကဖၣ်ဒီး, ဖဲအဆၢဖိ 35 န့ၣ်, ယွၤအကလူးဟးထီၣ်ဒီးကျီကွံာ်ပှၤ 185,000 လၢအၤၡူၢ်အသူၣ်ဒဲပူၤန့ၣ်လီၤ. အဃိသတးဒီးဖဲအံၤန့ၣ် ပထံၣ်ဘၣ်စ့ၢ်ကီးလီၤ. လၢတၢ်ကိၢ်တၢ်ဂီၤသ့ၣ်တဖၣ်အံၤအပူၤန့ၣ်, စီၤဃံးစကံယၤန့ၣ်မ့ၢ်ပှၤလၢဃုယွၤ, ဒီးအဝဲမၤနၢၤတၢ်န့ၣ်လီၤ. ဒ်န့ၣ်အသိးဖဲခံကွဲးနီၣ်တၢ် 20 အဆၢဖိ 3 န့ၣ် ပှၤမိၤအၤ ပှၤမိၢ်ဖိဒီးပှၤမူနၢ်ဖိသ့ၣ်တဖၣ် ပာ်ဖှိၣ်ထီၣ်အသးဒ်သိးကဒုးဝဲဒၣ်စီၤယဟိၤၡဖးအဂီၢ်န့ၣ်လီၤ. ဖဲန့ၣ်န့ၣ် ဖဲအဆၢဖိ 3 န့ၣ်, ဒီးစီၤယဟိၤၡဖးပျံၤတၢ်, ဒီးဃၣ်သးဒ်သိးကဃုယွၤလီၤ. ဒီးကိးထီၣ်တၢ်ဒုးတၢ်အီၣ်လၢထံဖိကီၢ်ဖိခဲလၢာ်အကျါန့ၣ်လီၤ. ဖဲအံၤစ့ၢ်ကီး စီၤယဟိၤၡဖး ဖဲဒုၣ်ဒါသ့ၣ်တဖၣ်ဟဲဒုးအီၤန့ၣ် အဝဲဃၣ်သးဆူယွၤ, ဒီးအဝဲဃုယွၤန့ၣ်လီၤ. ဒီးပမ့ၢ်တဲလၢအဖုၣ်န့ၣ် စီၤယဟိၤၡဖးဆူၣ်လီၤအခိၣ်ထိၣ်လီၤပှီၢ်ဘူၣ်ထီၣ်ဘါထီၣ်ယွၤ, ပှၤယူဒၤဖိခဲလၢာ်သးဝံၣ်စံးထီၣ်ပတြၢၤယွၤ, ဒီးလၢခံန့ၣ် အဝဲသ့ၣ်မၤနၢၤတၢ်, ကစၢ်ယွၤစံးဘၣ်အီၤလၢ အဂ့ၢ်ဒ်အံၤ, တၢ်ဒုးသုန့ၣ် တမ့ၢ်ဘၣ်သုတၢ်ဘၣ်, မ့ၢ်ယွၤအတၢ်န့ၣ်လီၤ. အဃိသတးဒီး လၢတၢ်အိၣ်မူအပူၤစ့ၢ်ကီးန့ၣ်ဒီး တၢ်အိၣ်မူတၢ်လဲၤခီဖျိသ့ၣ်တဖၣ်အပူၤန့ၣ်ဒီး ပကဘၣ်မ့ၢ်ပှၤလၢဃုယွၤလၢပသးဒီဖျၢၣ်ညါန့ၣ်လီၤ. တဘျီန့ၣ်လၢကီၢ်အဲကလံးန့ၣ် ဖဲန့ၣ်န့ၣ်ဘၣ်လၢတၢ်ဒုးအခါ, တၢ်လီၢ်ဟီယသးပ့ၤနီၣ်ဘၣ်နီၤ, တၢ်ဒုးဆူၣ်အခါဒီးဟံၣ်ဖိဃီဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်မဲာ်ထံမဲာ်နိ, ဒီးတကးဒံးဘၣ် နၢ်ဟူဘၣ်တၢ်ကစီၣ်လၢအဝဲသ့ၣ်အဟံၣ်ခိၣ်န့ၣ် ခီပညီန့ၣ်လီၤလၢတၢ်ဒုးလံ, အဝဲသ့ၣ်အဟံၣ်ခိၣ်ယဲန့ၣ် လၢတၢ်ဒုးအပူၤန့ၣ်သံကွံာ်ဝဲဒၣ်လံဘၣ်နီၤ, နၢ်ဟူဘၣ်တၢ်ကစီၣ် တလီၢ်လီၢ်တလီၢ်လီၢ်လီၤဘၣ်နီၤ, လၢအကျါန့ၣ် မိၢ်အိၣ်ဝဲဒၣ်တဂၤ, အဝဲအိၣ်ဒီးအဖိဖိဃုဂၤ, အဖိဆံးဆံးဖိအိၣ်တဂၤ, ဒီးအဝၤန့ၣ် ဒ်အမ့ၢ်သုးခိၣ်တဂၤအသိးန့ၣ်ဒီး အဝၤန့ၣ် လဲၤထီၣ်တၢ်ဒုးလၢတၢ်မဲာ်ညါန့ၣ်လီၤ. ပှၤအါဂၤနၢ်ဟူဘၣ်လၢအဝဲသ့ၣ်အဟံၣ်ခိၣ်န့ၣ် လီၤလၢတၢ်ဒုးလံအသိးန့ၣ် အဝဲဘၣ်ယိၣ်တၢ်လီၤ. ယအိၣ်ဒီးယဖိဃုဂၤလီၤ. ယဝၤမ့ၢ်တအိၣ်န့ၣ် မတၤကကွၢ်ယၤလဲၣ်န့ၣ်, ဖဲန့ၣ်န့ၣ် ဖဲပှၤအါဂၤပှဲၤဒီးတၢ်သူၣ်အုးသးအုးန့ၣ် အဝဲနီၢ်ကစၢ်ဒၣ်ဝဲတဟါဖဲလါကပီၤန့ၣ် အဝဲကိးထီၣ်ဝဲဒၣ်အဖိဖိတဖၣ်, အဖိယဲၢ်ဂၤ, ဒီးအဖိအဆံးဖိတဂၤန့ၣ် ပာ်ဝဲလၢအခၢၣ်သး ကမ့ၢ်ဖဲစွါသ့ၣ်အဆၢကတီၢ်, လၢတပံၤခိၣ်န့ၣ် အဝဲဃ့ဘါထုကဖၣ်တၢ် ဃုယွၤလၢအသးဒီဖျၢၣ်ညါ, ဃ့ဘါထုကဖၣ်တၢ်သပှၢ်ပှၢ်လၢယွၤလၢ ကစၢ်ယွၤကဒုးပူၤဖျဲးအဝဲအဟံၣ်ခိၣ်န့ၣ်လီၤ. ဖဲဖးဖီမုၢ်တကွၢ်မုၢ်န့ၣ် နၢ်ဟူဝဲဒၣ်ပှၤအခီၣ်သီၣ် မ့ၢ်ဝဲဒၣ်အဝဲအဟံၣ်ခိၣ်ဘၣ်နီၤ, အဝဲအဝၤန့ၣ်ဟဲက့ၤတုၤဝဲဒၣ်လီၤ. အဃိဒီးတၢ်ဂ့ၢ်တမံၤအံၤစ့ၢ်ကီးပာ်ဖျါထီၣ်ဝဲဒၣ်လၢ ပမ့ၢ်ဃုယွၤလၢပသးဒီဖျၢၣ်ညါန့ၣ် ကစၢ်ယွၤန့ၣ်အိၣ်ဒီးပှၤ, ကစၢ်ယွၤန့ၣ်စံးဆၢပတၢ်ထုကဖၣ်န့ၣ်လီၤ. အဃိသတးဒီးယနီၢ်ကစၢ်ဒၣ်ယဲစ့ၢ်ကီး တၢ်အိၣ်မူတၢ်လဲၤခီဖျိဒ်လဲၣ်န့ၣ် ပဘၣ်ဃုယွၤလီၤန့ၣ် မ့ၢ်တၢ်လၢယလဲၤခီဖျိစ့ၢ်ကီးန့ၣ်လီၤ. တၢ်လၢခံကတၢၢ်တဘီန့ၣ်မ့ၢ်ဝဲဒၣ် ပဘၣ်ကိးထီၣ်ယွၤလီၤ. ဒ်ယွၤအကလုၢ်ကထါစံးဝဲဒၣ်အသိး ကိးထီၣ်ယွၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်လီၤလး, ဒီးတၢ်အဒိၣ်အထီသ့ၣ်တဖၣ်န့ၣ်လီၤ. လံာ်စီဆှံဖိတဆၢအံၤန့ၣ် ဘၣ်တၢ်ကိးအီၤလၢ telephone number ဆူကစၢ်ယွၤအအိၣ်လၢပထီၣ်ကၠိအခါန့ၣ် ပသရၣ်တဲပှၤ ဒီးမဟါကၢၣ်ဒုးယတဲဘၣ်ဃးလံာ်စီဆှံအဂ့ၢ်အဝဲအံၤဒုးတဘျီလံန့ၣ်လီၤ. အဃိသတးဒီး တၢ်ပာ်သးလၢကဘၣ်အိၣ်ဒီးပှၤလၢပတၢ်အိၣ်မူတၢ်ကွၢ်ဆၢၣ်မဲာ်အပူၤန့ၣ် သဘီတဘီန့ၣ် ပဘၣ်ကိးထီၣ်ယွၤလီၤ. တၢ်တာ်ပှၤအိၣ်ဝဲဒၣ်အါမးလၢပတၢ်အိၣ်မူအပူၤ, တၢ်လဲၤခီဖျိတၢ်ဆူးတၢ်ဆါတၢ်ဆီၣ်သနံးဒ့ၣ်ခိၣ်ကမၤခိၣ်သ့ၣ်တဖၣ်, ဟံၣ်ဖိဃီဖိ ပြဿနာ သ့ၣ်တဖၣ်အိၣ်ဝဲဒၣ်အါမးလီၤ. တၢ်တုၤပစံးလၢတၢ်ကိးထီၣ်ယွၤန့ၣ် အခီပညီ ဘၣ်ကွၢ်ဆၢၣ်မဲာ်လံတၢ် ဒိၣ်ဒိၣ်မုၢ်မုၢ်ဆၢကတၢၢ်ခီၣ်ကတၢၢ်လံ. အဃိသတးဒီး ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ဆၢကတၢၢ်ခီၣ်ကတၢၢ်အခါန့ၣ် တၢ်ပာ်သးလၢကဘၣ်အိၣ်ဒီးပှၤလၢပသးကံၢ်ပူၤန့ၣ် အိၣ်ဒၣ်ပဘၣ်ကိးထီၣ်ယွၤန့ၣ်လီၤ. ခံကွဲးနီၣ်တၢ် 14 အဆၢဖိ 14 န့ၣ်, ဒီးစီၤအၤစၢ်ကိးထီၣ်ယွၤအကစၢ်ဒီးစံးဝဲဒၣ်, ယွၤဧၢ, လၢအအါမ့ၢ်ဂ့ၤ အစှၤမ့ၢ်ဂ့ၤ, နမၤစၢၤတၢ်ဒ်သိးသိးဒီးမၤစၢၤပှၤတက့ၢ်. ယွၤပကစၢ်ဧၢ, အဂ့ၢ်ဒ်အံၤ, ပသန့ၤပသးလၢနၤ, ဒီးပလဲၤထီဒါပှၤဂီၢ်မုၢ်ဖးဒိၣ်အံၤလၢနမံၤလီၤ. ယွၤဧၢ, နမ့ၢ်ပကစၢ်လီၤ. မ်ပှၤကညီသုတမၤနၢၤနၤတဂ့ၤ. အဝဲအံၤန့ၣ်မ့ၢ် စီၤအၤစၢ်အတၢ်ထုကဖၣ်လၢအဝဲကိးထီၣ်ယွၤ, ဖဲအဝဲဘၣ်ကွၢ်ဆၢၣ်မဲာ်ဒီး အဝဲဘၣ်ကွၢ်ဆၢၣ်မဲာ်ဒီး တၢ်ဟဲမၤနၢၤအီၤအခါန့ၣ်လီၤ. စီၤအၤစၢ်မ့ၢ်ပှၤလၢအမၤတၢ်ဂ့ၤဒီးမၤတၢ်အလိၤလၢယွၤအမဲာ်ညါ, ဒီးမၤဟးဂီၤကွံာ်ပှၤတခီဘီမုၢ်အတၢ်လုၢ်လီၢ်တဖၣ်, မၤကၢ်ကွံာ်တၢ်ဂီၤတဖၣ်, ကူၣ်လီၤကွံာ်အၡ့ရၤတဖၣ်ဒီးမၤထီၣ်က့ၤဝ့ၢ်ခိၣ်ဒူတဖၣ်, ဒီးအဝဲမ့ၢ်ပှၤလၢအတိၢ်န့ၢ်ယွၤအတၢ်သိၣ်တၢ်သီယွၤအတၢ်မၤလိာ်တဖၣ်, ဒီးအထံအကီၢ်န့ၣ်ဘီၣ်ထီၣ်ညီထီၣ်, ဒီးတၢ်ဒုးတၢ်ယၤသ့ၣ်တဖၣ်တအိၣ်ဝဲဘၣ်ဒီး အထံအကီၢ်န့ၣ်အိၣ်မုာ်အိၣ်ခုၣ်ဝဲဒၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပှၤကူၡ်ဖိတဖၣ် ဟဲဒုးအီၤန့ၣ်လီၤ. အဝဲအိၣ်ဒီးသုးမုၢ်လၢအိၣ်ဒီးဘီဒိးနၤကတီၤန့ၣ် 30,000, ဒီးပှၤလၢအခးချံးန့ၣ် 10,600. မ့မ့ၢ်ပှၤကူၡ်ဖိတဖၣ်န့ၣ် အိၣ်ဒီးသုးဖိတကကွဲၢ်ဒီး လ့ၣ်ကဟၣ် 300 န့ၣ်လီၤ. ပမ့ၢ်ကွၢ်န့ၣ် အဝဲသ့ၣ်အဂံၢ်အဘါန့ၣ် တဝးကအိၣ်တဝးညါ. ဘၣ်ဆၣ်သနာ်က့န့ၣ်ဒီး စီၤအၤစါန့ၣ် အဝဲကိးထီၣ်ယွၤဒီးတဲဝဲဒၣ်, ယွၤဧၢ, လၢအအါမ့ၢ်ဂ့ၤ လၢအစှၤမ့ၢ်ဂ့ၤန့ၣ် နမၤစၢၤတၢ်ဒ်သိးသိးလီၤ. မၤစၢၤပှၤတက့ၢ်. အဝဲတၢ်ကတိၤဖိအံၤန့ၣ်ဒီး ပှဲၤဒီးတၢ်ဆီၣ်လီၤအသး ကဲထီၣ်တၢ်ဂံၢ်တၢ်ဘါလၢပဂီၢ်. တဘျီတခီၣ်န့ၣ် ပဝဲသ့ၣ်တဖၣ်န့ၣ် ပအိၣ်ဒီးတၢ်ဆိကမိၣ်ဆံးလီၤအသးဘၣ်နီၤ, တၢ်ဒ်အံၤဒ်နုၤ. ဘၣ်ဆၣ်သနာ်က့န့ၣ် ဖဲအံၤန့ၣ် စီၤအၤစါန့ၣ်ကိးထီၣ်ယွၤန့ၣ်, ယွၤဧၢ, လၢအအါမ့ၢ်ဂ့ၤ အစှၤမ့ၢ်ဂ့ၤန့ၣ် နမၤစၢၤတၢ်ဒ်သိးသိးလီၤ. မၤစၢၤပှၤတက့ၢ်. ယွၤကျီကွံာ်ပှၤကူၡ်ဖိတဖၣ်ဒီးဃ့ၢ်ကွံာ်ဝဲဒၣ်န့ၣ်လီၤ. စီၤအၤစါမၤတၢ်ဂ့ၤလဲၤတၢ်ဒီးယွၤ, တိၢ်န့ၢ်ယွၤအတၢ်မၤလိာ်ဒီး အဝဲကိးထီၣ်ယွၤဒီး ယွၤဟ့ၣ်အီၤလၢတၢ်မၤနၢၤန့ၣ်လီၤ. ထါစံးထီၣ်ပတြၢၤ 86 အဆၢဖိ 7, လၢယဘၣ်တၢ်ကိၢ်တၢ်ဂီၤအမုၢ်တနံၤန့ၣ် ယကိးထီၣ်နၤလီၤ. အဂ့ၢ်ဒ်အံၤ, နကစံးဆၢယၤလီၤ. လၢကီၢ်အဲကလံးန့ၣ် မုၣ်ကမဲအိၣ်ဝဲဒၣ်တဂၤ, အဝဲဘၣ်လဲၤခီဖျိတၢ်အိၣ်မူတၢ်လဲၤခီဖျိဃံးစ့ၤ, ဘၣ်ဆၣ်သနာ်က့န့ၣ် အဝဲထီဘိန့ၣ် အဝဲသန့ၤအသးဒီးယွၤန့ၣ်လီၤ. အဝဲအဝၤသံန့ၣ် တၢ်လၢာ်တၢ်စ့အိၣ်ဝဲဒၣ်အါမးလၢကမၤခူၣ်လီၤက့ၤအဝၤ, တၢ်လၢာ်တၢ်စ့အါမး, ဒီးတကးဒံးဘၣ် အဝၤန့ၣ်ပာ်တ့ၢ်န့ၢ်အီၤလၢတၢ်ကမၣ်သ့ၣ်တဖၣ်အါမးလီၤ. ဒီးအဝဲဆါကွံာ်တၢ်ဖိတၢ်လံၤလၢအဆါဝဲသ့တနီၤဒီး လီၤတူာ်ကွံာ်ဝဲဒၣ်တၢ်ကမၣ်သ့ၣ်တဖၣ်, ဒီးအဝဲဘၣ်အိၣ်ဝဲဒၣ်ဖှီၣ်ဖှီၣ်ယာ်ယာ်န့ၣ်လီၤ. တနံၤန့ၣ် အကၠွ့စ့ဟဲတုၤလၢအအိၣ်, အဝဲကွၢ်လီၤဝဲဒၣ်ဒီး သ့ၣ်ညါဝဲဒၣ်လၢတၢ်အဝဲအံၤန့ၣ် ယဟ့ၣ်ဝံၤလံ. ဘၣ်ဆၣ်သနာ်က့န့ၣ် ဖၠးပၢလၢအဝဲကဘၣ်ပျးဝဲဒၣ်န့ၣ် လီၤမၢ်ကွံာ်ဝဲဒၣ်န့ၣ်လီၤ. အကၠွ့စ့ဟဲတုၤကဒီးအသီတဘျီလီၤ. အတၢ်တဲဘၣ်အီၤလၢ နကဘၣ်ပျး နဖၠးပၢတခါန့ၣ် နမ့ၢ်တဖျးဘၣ်န့ၣ်ဒီး နမ့ၢ်တပျးဘၣ်န့ၣ်ဒီး အခီပညီန့ၣ် ပကတရါစွဲနၤလီၤ. ပကထီၣ်ရူလီၤ. ဖဲန့ၣ်န့ၣ် အဝဲပှဲၤဒီးတၢ်ကိၢ်တၢ်ဂီၤလီၤ. တၢ်ကိၢ်တၢ်ဂီၤတုၤလီၤ. တၢ်မနုၤမးတအိၣ်လၢအဝဲကဘၣ်ဆါကွံာ်လၢၤဘၣ်. ဒီးတၢ်စံးဝဲလၢအဖိခွါဖိန့ၣ်, အဝဲထီၣ်ကၠိန့ၣ် အဝဲလူၤဖီၣ်ဝဲဒၣ်စီၤကပ့ၤဖိ, ဒီးလဲၤစိာ်ဝဲဒၣ်ဆူကၠိဒီးပြၢဝဲဒၣ်, နီၢ်မတၤအတၢ်ဂ့ၤလဲၣ် မတၤအတၢ်အါလဲၣ်. တဟါန့ၣ် အဖိခွါဖိန့ၣ် လူၤဖီၣ်ဝဲဒၣ်စီၤကပ့ၤဖိဒီး စီၤကပ့ၤဖိတဘ့ၣ်န့ၣ် လဲၤဃ့ၢ်နုာ်ဝဲဒၣ်လၢ ခံဆ့ၣ်နီၤစိၤဖးအလီၢ်ခံဖဲန့ၣ်, ဖဲန့ၣ်န့ၣ် အဝဲကိးအမိၢ်ဒီးဃ့အမိၢ်တၢ်မၤစၢၤဒီးအမိၢ်လဲၤသုးစၢၤအီၤစိၤဖးဖဲန့ၣ်ဒီး လံာ်က့ဖိတက့န့ၣ်ဟဲလီၤဝဲဒၣ်, လံာ်က့တက့န့ၣ်မ့ၢ်ဝဲဒၣ် လံာ်ဖၠးပၢဖိလၢအဝဲဃုဝဲဒၣ်န့ၣ်လီၤ. အဝဲဖီၣ်ထီၣ်ဝဲဒၣ်ဒီး စံးဘျုးစံးဖှိၣ်က့ၤကစၢ်ယွၤဒိၣ်မးန့ၣ်လီၤ. အဃိသတးဒီး ဖဲအံၤစ့ၢ်ကီးန့ၣ်ဒီး မုၣ်ကမဲတဂၤအံၤစ့ၢ်ကီးန့ၣ်ဒီး ဖဲအဝဲဘၣ်တၢ်ကိၢ်တၢ်ဂီၤအဖၢမုၢ်န့ၣ်ဒီး ဖဲအဝဲဃ့တၢ်လၢယွၤန့ၣ် ကစၢ်ယွၤအိၣ်ဒီးအီၤန့ၣ်လီၤ. ဝံယၡါယၤ 65 အဆၢဖိ 24, ဒီးတၢ်မၤအသးလၢအဝဲသ့ၣ်တချုးကိးထီၣ်ဒံးဘၣ်ဒီး ယကစံးဆၢတၢ်လီၤ. ဒီးကကိးထီၣ်ဝဲအဖၢမုၢ်န့ၣ်ဒီး ယကဒိကနၣ်တၢ်လီၤ. ဖဲအံၤန့ၣ် ပာ်ဖျါထီၣ်ဝဲဒၣ်လၢ ပတချုးကိးထီၣ်ဒံးဒၣ်လဲာ်န့ၣ် ကစၢ်ယွၤသ့ၣ်ညါ, ကစၢ်ယွၤလၢအလၢပှဲၤဒီးတၢ်စိတၢ်ကမီၤ, ကစၢ်ယွၤလၢထံၣ်တၢ်တုာ်ကွၢ်တၢ်ဖျါန့ၣ်လီၤ. ဒ်န့ၣ်အသိး ယအိၣ်ဒီးတၢ်အုၣ်အသးတခါစ့ၢ်ကီးလၢ ဖဲယအိၣ်ဒီးတၢ်ကိၢ်တၢ်ဂီၤဒိၣ်ဒိၣ်မုၢ်မုၢ်န့ၣ် ပမၤတၢ်မနုၤကသ့လဲၣ်. မၤတၢ်မနုၤမးတသ့ဘၣ်. ယဖိခွါသဒါဖိန့ၣ် ဖဲအဝဲဘၣ်ကိၣ်ပ့ၤန့ၣ်, ကိၣ်ပ့ၤအဝဲန့ၣ် တလဲၤဆိဝဲဒၣ်ဘီန့ၣ်, တုၤလၢအသးကတံာ်ဘၣ်ဘီန့ၣ် အပုၢ်အဝဲၢ်ရဲန့ၣ် ဆဲးပိဆူအအိၣ်ဒီးအတၢ်ဒူအီၤမး အဝဲလဲၤဝဲဒၣ်. ခီပညီန့ၣ် အဝဲလဲၤတၢ်န့ၣ်စဲၤခံလံ. အပသိးန့ၣ် တအဲၣ်ဒိးတူၢ်လိာ်လၢ oxygen လၢၤဘၣ်. နာ်က့န့ၣ်ဒီး အပုၢ်ဝဲၢ်ရဲန့ၣ် တဲဘၣ်ယၤ, ယဖိမုၣ်န့ၣ်တဲယၤလၢ တဘၣ်တဲဘၣ်မိၢ်တဂ့ၤ, အမိၢ်န့ၣ်အသွံၣ်တအိၣ်ဘၣ်နီၤဒ်န့ၣ်. မ့မ့ၢ်ယဖိဒိၣ်မုၣ်အီၤန့ၣ်တဲ ပဘၣ်တဲဘၣ်အမိၢ်, ပဘၣ်တဲဘၣ်အညါ, ဘၣ်မနုၤလဲၣ်အညါန့ၣ်အိၣ်ဒီးအသကိးသ့ၣ်တဖၣ်လၢဃ့ဘါထုကဖၣ်တၢ်အါမးလီၤ. ဖဲန့ၣ်န့ၣ် ယဖိဒိၣ်မုၣ်တဲဘၣ်ယၤဒီး ပစးထီၣ်ဃ့ဘါထုကဖၣ် ဘၣ်လဲၤအိၣ်ဒၣ်လၢ အရေးပေါ်အခန်းဖဲန့ၣ်သၢသီဘၣ်နီၤ. အဃိသတးဒီးတၢ်တမံၤအံၤစ့ၢ်ကီးန့ၣ် ယသ့ၣ်ညါလၢ တၢ်ကိၢ်တၢ်ဂီၤလၢအဘၣ်ယၤအံၤ မတၤမးမၤစၢၤယၤတသ့ဘၣ်. နာ်က့ယဲတခီန့ၣ် ယနာ်တၢ်ထုကဖၣ်လၢ တဂၤတဂၤတၢ်ပာ်ဖှိၣ်တၢ်ထုကဖၣ်န့ၣ် အိၣ်ဒီးအသဟီၣ်ထီၣ်ဘးဆူကစၢ်ယွၤအအိၣ်. အဃိသတးဒီး လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤစ့ၢ်ကီးန့ၣ်ဒီး ဒ်ယအိၣ်ဒီးတၢ်လဲၤခီဖျိသ့ၣ်တဖၣ်အသိးန့ၣ်ဒီး ပကဘၣ်မ့ၢ်ပှၤလၢကိးထီၣ်ယွၤန့ၣ်လီၤ. မးသဲအခိၣ် 7 အဆၢဖိ 7, ဃ့တၢ်တက့ၢ်ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်ဒီးသုကထံၣ်န့ၢ်တၢ်လီၤ. ဒိတကျိာ်တၢ်တက့ၢ်ဒီးတၢ်ကအိးထီၣ်န့ၢ်သုလီၤ. ပကသ့ၣ်နီၣ်ထီၣ်က့ၤလီၤ ပကစၢ်ခရံာ်အတၢ်ကတိၤလၢ ပကမ့ၢ်ပှၤလၢဃ့တၢ်, ဃုတၢ်, ဒိတကျိာ်တၢ်, ဒီးပကဒိးန့ၢ်ဘၣ်တၢ်မၤန့ၢ်ဒီးတၢ်မၤနၢၤန့ၣ်လီၤ. အဃိသတးဒီးမုၢ်တဟါညါအံၤ လၢတၢ်ကိၢ်တၢ်ဂီၤတၢ်ကွၢ်ဆၢၣ်မဲာ်သ့ၣ်တဖၣ်အဆၢကတီၢ်န့ၣ် တၢ်ပာ်သးလၢအကြၢးအိၣ်ဒီးပှၤန့ၣ် တၢတမံၤန့ၣ် ပကစံးဘျုးစံးထီၣ်ပတြၢၤယွၤ လၢကျဲကိးဘိဒဲးအပူၤ သ့ဝဲကဲဝဲ, ပကဃုယွၤ ဒီးပကမ့ၢ်ပှၤလၢအကိးထီၣ်ယွၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤအကလုၢ်ကထါဒီးဆိၣ်ဂ့ၤက့ၤပှၤကိးဂၤတက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပမိၢ်သရၣ်မုၣ်လၢလူလီၤအီပှၤလၢကစၢ်ယွၤအကလုၢ်ကထါလၢမုၢ်ဟါနၣ်ရံၣ်အံၤ, ယနာ်လၢကကဲထီၣ်သးတၢ်ဂံၢ်တၢ်ဘါလၢပှၤလၢနၢ်ဟူဒိကနၣ်တၢ်ကိးဒံနီၢ်ဒဲးအဂီၢ်န့ၣ်လီၤ. အခဲအံၤန့ၣ် ပကလဲၤဆူတၢ်ထၢဖှိၣ်န့ၣ်လီၤ. ဒီးဖဲတၢ်ထၢဖှိၣ်အခါန့ၣ် ပကနၢ်ဟူဘၣ်တၢ်သးဝံၣ်လၢပဖိမုၣ်ဆံးဖိ Henry ဆၣ်ဆၢဆၢန့ၣ်လီၤ. အဆိန့ၣ် ပကလူၤအီၤဆူတၢ်မၤဘူၣ် အိၣ်လၢမူခိၣ်ပၢ်သးဘိယွၤဧၢ, စံးဘျုးဘၣ်က့ၤကစၢ်သးဘိယွၤဒိၣ်မး လၢပတၢ်အိၣ်မူပူၤ ပမ့ၢ်ကစၢ်အဖိသ့ၣ်တဖၣ်လၢ ဘၣ်ဘျုးဘၣ်ဖှိၣ်ဘၣ်ဆူၣ်ဆှီလၢကစၢ်သးဘိယွၤန့ၣ်လီၤ. တၢ်လၢအိၣ်ဒီးပှၤခဲလၢာ် မ့ၢ်တၢ်ဟဲခီဖျိလၢကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ်လီၤ. နဘျုးနဖှိၣ်လၢအဘၣ်ပှၤသ့ၣ်တဖၣ် ပဂံၢ်ထီၣ်တလၢာ်ဘၣ်. ကတီၢ်နၣ်ရံၣ်ခဲအံၤ တဟါဘၣ်တဟါလၢပတၢ်ဟဲဘူၣ်ထီၣ်ဘါထီၣ်ကစၢ်သးဘိယွၤလၢ သီလူၢ်ဆံတၢ်ဘူၣ်တၢ်ဘါစ့ၢ်ကီး ဖဲစိာ်ဃုာ်စ့ၢ်ကီး ပစုတၢ်ဟ့ၣ်မၤဘူၣ်ဖိသ့ၣ်တဖၣ်လၢကစၢ်အခီၣ်ထံးမဲာ်ညါန့ၣ်လီၤ. ကစၢ်သးဘိယွၤဧၢ, ဝံသးစူၤကွၢ်ကပာ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ် ဒီးတူၢ်လိာ်ဘၣ်ပစုတၢ်ဟ့ၣ်မၤဘူၣ်ဖိသ့ၣ်တဖၣ်လၢပကဟ့ၣ်ထီၣ်အီၤ, ဒီးကစၢ်ကသူလၢ်ဘၣ်ဒ်ကစၢ်အတၢ်မၤဘူၣ်သ့ၣ်တဖၣ်အံၤလၢ ကစၢ်ဘီမုၢ်တၢ်ဒိၣ်ထီၣ်ထီထီၣ်အဂီၢ်ဒ်န့ၣ်အသိး ဆိၣ်ဂ့ၤက့ၤ စုပူၤလၢအဟ့ၣ်တၢ်ကိးခီဒဲး ကမ့ၢ်စုလၢအဘၣ်ဆိၣ်လၢကစၢ်သးဘိယွၤ, ကဘၣ်ဆိၣ်ဂ့ၤဃုာ်စ့ၢ်ကီးလၢနီၢ်ခိနီၢ်သးနီၢ်ကစၢ်, ဒီးကမၤလၤကပီၤဒ်ကစၢ်သးဘိယွၤ လၢအတၢ်အိၣ်မူပူၤလၢနီၢ်ခိနီၢ်ကစၢ် ခံမံၤခံကထၢလၢကသ့အီၤန့ၣ် မၤစၢၤဘၣ်တက့ၢ်. ဆိၣ်ဂ့ၤက့ၤတၢ်မၤဘူၣ်ဖိသ့ၣ်တဖၣ် ဒီးဆိၣ်ဂ့ၤက့ၤစုလၢကဟ့ၣ်တၢ်ကိးခီဒဲးတက့ၢ်. လၢကစၢ်ယ့ၣ်ၡူးအမံၤပဃ့ကညးဒီးလုၢ်ထီၣ်ပာ်စီဆှံဆိအီၤန့ၣ်လီၤ. အိၣ်လၢမူခိၣ်သ့တၢ်လၢပၢ်သးဘိယွၤဧၢ. စံးဘျုးဘၣ်က့ၤ ပဖိမုၣ်ဆံးဖိလၢ သးဝံၣ်မၤလၤကပီၤကစၢ်ယွၤအဖိလၢအကလုၢ်ဖိလၢအမုာ်အဃိန့ၣ်လီၤ. အခဲအံၤပကနၢ်ဟူဘၣ် တၢ်အိၣ်ဖှိၣ်တၢ်ဘိးဘၣ်သ့ၣ်ညါတၢ်ထုကဖၣ်အဂ့ၢ်အကျိၤ တၢ်ဘျုးဒိၣ်မးန့ၣ်လီၤ. တဟါညါအံၤ ပစံးဘျုးဘၣ်က့ၤ ပသရၣ်သရၣ်မုၣ်သ့ၣ်တဖၣ်လၢ ဟံးန့ၢ်တၢ်ရဲၣ်တၢ်ကျဲၤလၢတၢ်ဘူၣ်တၢ်ဘါ ဒီးဆှၢပှၤလၢကစၢ်ယွၤအဂီၤထံးအဃိ တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်စ့ၢ်ကီး မိၢ်ပၢ်ဒီပုၢ်ဝဲၢ်ကိးဒံနီၢ်ဂၤဒဲး လၢဘူၣ်သကိးဘါသကိးတၢ်စ့ၢ်ကီးန့ၣ်လီၤ. ဒီးခဲမုၢ်ဆ့ၣ်တဟါဒ်သိးအံၤန့ၣ် ပှၤလၢ ကပၢၤန့ၢ်ပှၤလီၢ်ဆ့ၣ်နီၤန့ၣ် မ့ၢ်ဝဲဒၣ်ပသရၣ်မုၣ်ဂ့ၤထူ, ဒီးတၢ်ကစီၣ်လၢသရၣ်မုၣ်ဆံးစၢ်ဖီ, ဒီးတၢ်ထုကဖၣ်အီၤန့ၣ် ကမ့ၢ်ဝဲဒၣ်သရၣ်မုၣ်လီရၤထူန့ၣ်လီၤ. ဒီးတၢ်ဘိးဘၣ်သ့ၣ်ညါတၢ်ထုကဖၣ်အဂ့ၢ်အီၤန့ၣ် တနံၤညါအံၤ ပအိၣ်ဒီးတဲာ်နံၤအတၢ်ဘူၣ်တၢ်ဘါ ဒီးပဘါသကိးဘၣ်တၢ်, ဒီးခဲအံၤဒုးတဝံၤဒံးဘၣ် 9 နၣ်ရံၣ်, ခမါ 9 နၣ်ရံၣ်မးကဝံၤဝဲအဃိသတးန့ၣ် ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်, ဒီးတကးဒံးဘၣ် ပှၤဘၣ်ဆူးဘၣ်ဆါအဂီၢ်မ့ၢ်ဂ့ၤ, ပှၤဘၣ်မိၢ်ဘၣ်မးအဂီၢ်, သူၣ်က့သးပှၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးဆၢကတီၢ်ခဲအံၤ တၢ်အိၣ်သးလၢထံကီၢ် အတၢ်ထံရူၢ်ကီၢ်သဲးအတၢ်အိၣ်သးအဂီၢ်မ့ၢ်ဂ့ၤ, ပကသ့ၣ်နီၣ်ဘါထုကဖၣ်, ဒီးအဂုၤအဂၤဒ်ပညါလၢကဘါထုကဖၣ် သးစီဆှံထိးဘၣ်အီၤအသိးစ့ၢ်ကီး ကဘါထုကဖၣ်န့ၣ်လီၤ. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. မုၢ်ဟါနၣ်ရံၣ်အံၤ ဆိကတၢၢ်န့ၣ် စံးဘျုးဘၣ်က့ၤကစၢ်ယွၤ ဒ်ပဃ့တၢ်အီၤအသိးအိၣ်ဒီးပှၤ လၢပတၢ်ဘူၣ်တၢ်ဘါတကတီၢ်ညါ ဘူၣ်ထီၣ်ဘါထီၣ်ဘၣ်အီၤလဲၣ်သးဂ့ၢ်ပဘၣ်, ဒီးစံးဘျုးဆိစ့ၢ်ကီး ပညါလၢကဘါထုကဖၣ်န့ၢ်ပတၢ်လၢခံကတၢၢ်မ့ၢ်ဂ့ၤ, ဒီးပသရၣ်ဒိၣ်လၢကဆိၣ်ဂ့ၤပျၢ်န့ၢ်ပတၢ်မ့ၢ်ဂ့ၤ, ဒီးကတီၢ်နၣ်ခဲအံၤပစံးဘျုးဘၣ်က့ၤ ပမိၢ်သရၣ်မုၣ်လၢလူၤလီၤအီပှၤလၢကစၢ်ယွၤအကလုၢ်ကထါမ့ၢ်ဂ့ၤ, ပဖိမုၣ်ဆံးလၢသးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤမ့ၢ်ဂ့ၤ, ဒီးပပုၢ်ဒ့မုၣ်လၢကွၢ်ထွဲန့ၢ်ပှၤစဲးဖီကဟၣ်မ့ၣ်အူဖးဆါသ့ၣ်တဖၣ်မ့ၢ်ဂ့ၤ, ဒီးအဒိၣ်အါန့ၣ် စံးဘျုးဘၣ်က့ၤ ကစၢ်ယွၤအပှၤဂီၢ်မုၢ်ကိးဂၤဒဲးလၢ မုၢ်ဟါနၣ်ရံၣ်အံၤ ပာ်စီဆှံထီၣ်သကိးအသး ဟဲဘူၣ်ထီၣ်ဘါထီၣ်ကစၢ်ယွၤ, ပဆၢဂ့ၤဆၢဝါလိာ်သကိးပသးလၢ မုၢ်ဟါနၣ်ရံၣ်အံၤ ကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါထူးတတီၤန့ၣ် ကလီၤဘၣ်လၢပဝဲသ့ၣ်တဖၣ်ကိးဒံနီၢ်ဂၤဒဲးပလိၣ်န့ၣ်လီၤ. လၢခံကတၢၢ်န့ၣ် ပကသးဝံၣ်တၢ်ထုကဖၣ်အဆၢကတီၢ်ထဲတဆၢ, မ့ၢ်ဝံၤဒီးပညါသရၣ်မုၣ်မဲာ်ယဲၢ်အနီၢ်ကစၢ်ဒၣ်ဝဲ, အဝဲကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီး ပကဆီၣ်ထွဲလၢဒိကနၣ်စၢ်, ဒီးပတၢ်အိၣ်ဖှိၣ်သရၣ်ဒိၣ်အနီၢ်ကစၢ်ဒၣ်ဝဲ ကဆိၣ်ဂ့ၤပျၢ်န့ၢ်ပတၢ်န့ၣ်လီၤ. ပဃ့ဘါထုကဖၣ်, လၢပှဲၤလၢနၤတၢ်ခဲလၢာ် ပၢ်သးဘိစီဆှံပၢ်လၢမူခိၣ်, ပစံးဘျုးဘၣ်က့ၤနၤဒိၣ်မးလီၤ. အဂ့ၢ်ဒ်လဲၣ်, နမ့ၢ်ကစၢ်လၢဂုၢ်ဘၢကမၢလၢပတၢ်အိၣ်မူအပူၤ ကိးဆၢကတီၢ်နၣ်ရံၣ်ဒၣ်ဝဲလီၤ. ဒီးအဘူးကတၢၢ်မုၢ်တနံၤညါအံၤ တဂၤဘၣ်တဂၤလၢပတၢ်ဖံးတၢ်မၤတၢ်အၢတၢ်သီတၢ်လဲၤတၢ်က့ၤလၢ မိၢ်လၢလီၢ်ပၢ်လၢလီၢ်ဖိလၢတလီၢ်တဂၤစုာ်စုာ်ဒၣ်ဝဲ, နဒူပပျၢၤတၢ်ကီတၢ်ခဲတြီမၤတံာ်တာ်ကလုာ်ကလုာ်မံၤမံၤ, ဒီးနဒုးထွဲဘၣ်ခီတၢ်တွၢ်ပှဲၤဒီးနတၢ်သးကညီၤတၢ်စိၤစွါအဃိဒီးတၢ်ဘျုးဒိၣ်မးလီၤ. ပၢ်သးဘိနၤဧၢ, ဒ်န့ၣ်အသိးပစံးဘျုးကစၢ်သးဘိဒိၣ်မး လၢပအိၣ်ဒီးအသီ 40 အတၢ်ဘူၣ်တၢ်ဘါ တသီဘၣ်တသီ တသီဘၣ်တသီ လၢပဘူၣ်ဘါထီၣ်ဘၣ်ကစၢ်သးဘိ လၢတၢ်သဘျ့အဃိဒီးတၢ်ဘျုးဒိၣ်မးလီၤ. ဒီးမုၢ်တဟါညါစ့ၢ်ကီး ပဒိးန့ၢ်ဘၣ်ဒီးတၢ်ခွဲးတၢ်ယာ်လုၢ်ပှ့ၤဒိၣ် လၢပဟဲပာ်ဖှိၣ်လီၤပသး လၢပတၢ်ဘူၣ်တၢ်ဘါဆၢကတီၢ်လၢ နတၢ်စိၤစွါအဃိဒီးတၢ်ဘျုးဒိၣ်မးလီၤ. ပၢ်သးဘိနၤဧၢ, တချုးလၢဆှၢတၢ်ထုကဖၣ်ဆူပၢ်အိၣ်ဒီး အဆိဃ့ညါစၢ်သးဘိလၢနကသးကညီၤကွၢ်ကပၤယတၢ်ဂံၢ်စၢ်ဘါစၢ် ဒီးယတၢ်လိၣ်တူၢ်လိာ်ကၢ်လၢအိၣ်ဒီးယၤ လၢတအိၣ်တဒၢလၢနခီၣ်ထံးမဲာ်ညါနီတမံၤ, ဝံသးစူၤသးကညီၤပျၢ်န့ၢ်ယၤ, ဝံသးစူၤသးကညီၤဒိကနၣ်တၢ်ထုကဖၣ်စ့ၢ်ကီးန့ၣ်တက့ၢ်. စံးဘျုးကစၢ်သးဘိဒိၣ်မးလီၤ. ဒီးနစိၤစီၤန့ၣ် ပဝဲမိၢ်တၢ်ဖိ နသူၣ်လီၤန့ၢ်ပပှၢ်, ဒီးဒိၣ်ထီၣ်မဲထီၣ်ဖးထီၣ်ဝဲလၢဘီမုၢ်တၢ်သးခုကစီၣ်, ဒီးပအိၣ်စ့ၢ်ကီးတၢ်အိၣ်ဖှိၣ်ဖိ တၢ်အိၣ်ဖှိၣ်သရၣ်ဒိၣ်, တၢ်အိၣ်ဖှိၣ်သရၣ်သမါ, ဒီးတၢ်သူၣ်ခုသးပှၢ် တၢ်ဖိဖုၣ်သ့ၣ်တဖၣ် လၢဝဲၤကျိၤတၢ်ဖံးတၢ်မၤတမံၤဘၣ်မံၤ လၢပတၢ်သးခုကစီၣ်ဖိဒီးတၢ်ဘျုးဒိၣ်မးလီၤ. ပၢ်သးဘိနၤဧၢ, ပတၢ်အိၣ်ဖှိၣ်မ့ၢ်တၢ်သူၣ်ထီၣ်သၢကထြၢတဖျၢၣ်စ့ၢ်ကီးဒီး ပအးလီၤလၢကစၢ်သးဘိစုပူၤ, ဒီးနမၤတၢ်ဆၢကတီၢ်လၢပဂီၢ်လီၤ. ဒီးကဝံၤဝဲဂ့ၤဂ့ၤဘၣ်လၢကစၢ်သးဘိတၢ်ဆိၣ်ဂ့ၤဆိၣ်ဝါဒီး သးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပှၤလၢဆီၣ်ထွဲတၢ်မၤဘူၣ်မၤတီၢ်သ့ၣ်တဖၣ် လၢထံဂုၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်သ့ၣ်တဖၣ် တၢ်အိၣ်ဖှိၣ်ဖိတဂၤစုာ်စုာ်ဒၣ်ဝဲ, ပၢ်ဧၢ, ဒီးဆိၣ်ဂ့ၤဆိၣ်ဝါက့ၤအကိးဒံကိးဂၤဒဲး ကမၤန့ၢ်အီၣ်ကဲပူၤဒုၣ်ပူၤဒါ, ကသးခုဒ်လၢနတၢ်သးခုကစီၣ်ကသ့ နသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်သးဘိနၤဧၢ, ပတၢ်အိၣ်ဖှိၣ်အိၣ်ဒီးတၢ်ဖှိၣ်ဖိသ့ၣ်တဖၣ် တဂၤဘၣ်တဂၤ ဟံၣ်ဖိဃီဖိတဒူၣ်ဘၣ်တဒူၣ်လီၤ. တၢ်ဆၢကတီၢ်ခဲအံၤမ့ၢ်တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ဃံးတၢ်စ့ၤဒိၣ်မးလီၤ. ဘၣ်ဆၣ်ပသ့ၣ်ညါလၢကစၢ်သးဘိအဘျုးအဖှိၣ်တလ့ၤသဒၣ်ဘၣ်မး, ဒီးပအိၣ်မုာ်အိၣ်ခုၣ်ဒီးဘၣ်လၢပၢ်တၢ်ဆိၣ်ဂ့ၤဆိၣ်ဝါပူၤ, ပအီၣ်ဝံၣ်အီၣ်ဆၢ ပကူဝံၣ်သဝါလၢနတၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤအဃိဒီးတၢ်ဘျုးဒိၣ်မးလီၤ. ဒ်န့ၣ်အသိးဆိၣ်ဂ့ၤဆိၣ်ဝါက့ၤပတၢ်အိၣ်ဖှိၣ်ဖိဟံၣ်ဖိဃီတဒူၣ်ဘၣ်ဒူၣ် လၢတၢ်လုၢ်အီၣ်သးသမူ တၢ်ဖံးတၢ်မၤလၢဟံၣ်ဖိဃီဖိ, ဒီးဖိမုၣ်ခွါလၢန့ၢ်သါသ့ၣ်တဖၣ် တဂၤဘၣ်တဂၤလၢအကျိၤအကျဲ, ဒီးကမ့ၢ်ပှၤသ့ၣ်တဖၣ်လၢကအဲၣ်နၤပျံၤနၤ ကဘၣ်မနုၤဘၣ်စ့ၢ်ကီးကိးဒံကိးဂၤဒဲး နဝံသးစူၤပၢၤအီၤဒီးအသိးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပတၢ်အိၣ်ဖှိၣ်ဖိအိၣ်စ့ၢ်ကီး တၢ်အိၣ်ဖှိၣ် မံၤတူာ်ပှၤတူာ်သ့ၣ်တဖၣ်လီၤ. ဒီးအဝဲသ့ၣ်ဂံၢ်ဘါလၢာ်တုၤလံ, ပၢ်ဧၢ, တၢ်ဆိၣ်ဂ့ၤဆိၣ်ဝါလၢမံၤတူာ်ပှၤတူာ်ဆၢကတီၢ်, ဒီးပၢ်ဧၢ, ကအိၣ်ဘၣ်ဒီးတၢ်သူၣ်မံသးမုာ် တၢ်သူၣ်ခုသးခု, ကဒိးန့ၢ်ဘၣ်တၢ်သူၣ်ခုသးခုလၢဖိမုၣ်ခွါသ့ၣ်တဖၣ် လံာ်မုၢ်တခွါသ့ၣ်တဖၣ် တၢ်ကီထွဲအီၤကသ့ နသးကညီၤဆိၣ်ဂ့ၤဆိၣ်ဝါမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပတၢ်အိၣ်ဖှိၣ်ဖိအိၣ်စ့ၢ်ကီး ပတၢ်မၢလီၤခံတီၤ, ပၢ်ဧၢ, ကညီတ့ဒီးအံၤယွၤလံစ့ၢ်ကီးလီၤ. ဒီးဆိၣ်ဂ့ၤဆိၣ်ဝါက့ၤပတၢ်မၢလီၤခံတီၤ, ဒီးသုးခိၣ်ပှၤတၢ်မၢလီၤအံၤ, ဒီးဒူၣ်ဖိဖျၢၣ်တၢ်ကီတၢ်ခဲ, ဒီးပသရၣ်သရၣ်မုၣ်သ့ၣ်တဖၣ်လၢလဲၤဟ့ၣ်လီၤအသး, သရၣ်ကျိၤဝါ, ဒီးသရၣ်မုၣ်စူၢ်သ့ နဟံၣ်ဖိဃီဖိ, သရၣ်ဘံယၤမ့ၣ် နဟံၣ်ဖိဃီဖိ, ဒီးသရၣ်မုၣ်အဂုၤအဂၤသ့ၣ်တဖၣ်လီၤ, သရၣ်ဂုၤအဂၤသ့ၣ်တဖၣ်, ဒီးပၢ်ဧၢ, တၢ်ဆိၣ်ဂ့ၤဆိၣ်ဝါဒူၣ်ဖိဖျၢၣ်တၢ်ကီတၢ်ခဲ တၢ်တီမုၢ်တၢ်ကလုာ်မ့ၢ်, ဒီးကစၢ်ကလုၢ်ကထါလၢဖှံလီၤဝဲသ့ၣ်တဖၣ် ကမဲထီၣ်ဖးထီၣ် လၢနပှၤလၢတထံၣ်သ့ၣ်ညါ သုးခိၣ်ဖိတကလုာ်ကျါ ကဟဲက့ၤဆူနခီၣ်ထံးမ့ၢ် ဝံသးစူၤပၢၤအီၤဒီးအသိးစ့ၢ်ကီးန့ၣ်တက့ၢ်. ပၢ်သးဘိနၤဧၢ, ဝံသးစူၤသးကညီၤဆိၣ်ဂ့ၤဆိၣ်ဝါစ့ၢ်ကီး ပတၢ်အိၣ်ဖှိၣ်အိၣ်စ့ၢ်ကီးပကျးတဖျၢၣ်လီၤ. ပၢ်ဧၢ, ပကျးတဖျၢၣ်ဒီးပကစၢ်ဘၣ်တၢ်ဂ့ၤဂ့ၤဘၣ်ဘၣ်လၢဟဲဆီၣ်ထွဲတ့ၢ်ဝဲသ့ၣ်တဖၣ်သ့ၣ် ကဘၣ်ဘျုးဘၣ်ဆိၣ်ဂ့ၤ, ဒီးပၢ်ဧၢ, ဒီးကကဲထီၣ်ဒ်တၢ်အိၣ်ဖှိၣ် တၢ်ဂံၢ်တၢ်ဘါကသ့ နသးကညီၤဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပတၢ်အိၣ်ဖှိၣ်တၢ်ဘၣ်ထွဲဒီးပလူၤသီဖီဒ့တၢ်ကုကၢ်ကၠိဖိသ့ၣ်တဖၣ်လီၤ. ဒီးပအိၣ်စ့ၢ်ကီးလၢမိၢ်တၢ်အိၣ်ဖှိၣ်ဖီလာ်လီၤ. ဒီးမိၢ်တၢ်အိၣ်ဖှိၣ်ဖိသ့ၣ်တဖၣ်ဒီး တၢ်အိၣ်ဖှိၣ်မ့ၢ်ဂုၤကဘၣ်ဘၣ်ဘၣ်ပှၤ, ဒီးအဲၣ်ဘၣ်ပှၤ, ဒီးဆၢထၢၣ်သတၢၢ်ဃုာ်ဒီးပှၤအဃိဒီးတၢ်ဘျုးဒိၣ်မးလီၤ. ဆိၣ်ဂ့ၤဆိၣ်ဝါက့ၤပလူၤသီဖီဒ့ကုကၢ်ကၠိသ့ၣ်တဖၣ်, ဒီးပၢ်သးဘိနၤ အဝဲသ့ၣ်မ့ၢ်ဒၣ်ဖိဒံဖိသၣ်သ့ၣ်တဖၣ်လၢတသ့ၣ်ညါနၢ်ပၢၢ်ဒံးဆူၣ်ဆူၣ်တုၤခဲလၢာ်ဘၣ်. ဒူၣ်ဖိဖျၢၣ်မုၣ်ကီၤလံၢ်တၢ်လ့ပစီတၢ်ကီတၢ်ခဲကမ့ၢ် လံာ်မုၢ်တခွါသ့ၣ်တဖၣ်လၢကအိၣ်ဒီးတၢ်နၢ်ပျံၤနၤ, ကအိၣ်ဒီးတၢ်နုာ်လိၤနၤလိၤ တၢ်သူၣ်ဆးသးဆး, ကအိၣ်ဒီးတၢ်ပာ်ကဲ, ကအိၣ်ဒီးတၢ်ဒိကနၣ်, ကအိၣ်ဒီးဖီတၢၣ်တၢ်မုၢ်လၢ်ကသ့ဝဲ, ဝံသးစူၤသးကညီၤဆိၣ်ဂ့ၤဆိၣ်ဝါမၤစၢၤဒီးအိၣ်ဒီးအသိးစ့ၢ်ကီးန့ၣ်တက့ၢ်. ပၢ်သးဘိနၤ ဒ်န့ၣ်အသိး ဒီးလီၤဆီဒၣ်တၢ် ပသးအိၣ်ဃ့ထီၣ်တၢ်လၢပကီၢ်ပယီၤတဘ့ၣ် တၢ်တဘျုးမုၢ်ကူစါတၢ်ဖုထီလီၤလိၤလီၤ. ပၢ်သးဘိနၤ သးကညီၤမၤစၢၤဘၣ်က့ၤ ပကီၢ်ပယီၤထံဖိကီၢ်ဖိသ့ၣ်တဖၣ်လီၤ. မ့ၢ်ဒၣ်နဖိလၢနတ့လီၤပာ်လီၤကိးဒံကိးဂၤဒဲးလီၤ. ဒီးသူမ့ၢ်ဂ့ၤ ဘီမ့ၢ်ဂ့ၤ ဝါမ့ၢ်ဂ့ၤ နအဲၣ်ဘၣ်ပှၤလီၤ. ဒီးတမ့ၢ်ဒၣ်ပကစၢ်နီတဂၤဒံးဘၣ် ခဲအံၤဒီးပသဂၢၢ် သဂၢၢ်ဘၣ်စ့ၢ်ကီး ခီဖျိလၢ ထံကီၢ်တၢ်ဂၢၢ်တၢ်မၤနးမၤဖှီၣ်တၢ်ကီတၢ်ခဲသ့ၣ်တဖၣ်ဒီး ပၢ်ဧၢ ပှၤမၤစၢၤပှၤသ့မ့ၢ်ဒၣ်ကစၢ်သးဘိလီၤ. ပကဘၣ်ဃုကစၢ်သးဘိ ပကဘၣ်ကွၢ်ထီၣ်တၢ်စု ပကဘၣ်လဲၤတၢ်လၢကစၢ်သးဘိဂံၢ်ဘါလီၤ. လၢပတၢ်ဂံၢ်တၢ်ဘါဒုးပလဲၤတသ့နီတဂၤဒၣ်ဝဲဘၣ်. ဒ်န့ၣ်အသိးဒီးသးကညီၤဆိၣ်ဂ့ၤဆိၣ်ဝါက့ၤ ဒီးပကီၢ်ပယီၤဖိကိးဒံကိးဂၤဒဲး ပှၤမုၢ်န့ၣ်ကီၢ်ကလုာ်မုၢ်ဒဲး ဝ့ၢ်တဖျၢၣ်ဘၣ်ဖျၢၣ် လၢဘၣ်သဂၢၢ်ဘၣ်စ့ၢ်ကီး တၢ်ကီတၢ်ခဲတၢ်နးတၢ်ဖှီၣ်လၢ ဒုၣ်ဒါတၢ်မၤတံာ်တာ်အဃိသ့ၣ်တဖၣ်ဒီး ပၢ်ဧၢ ပၢဆှၢကူဘၢဘၣ်က့ၤအိၣ်ဒီးအသိး ဟ့ၣ်အီၤဘၣ်တၢ်ဂံၢ်တၢ်ဘါ ဟ့ၣ်အီၤတၢ်သူၣ်မံသးမုာ် ဒီးကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ကဆၢထၢၣ်သတြၢၤကကိးတသရီဒီးဒ်လၢ ထံကီၢ်တၢ်မုာ်တၢ်ခုၣ်ဂီၤ ထံကီၢ်တၢ်သဘျ့ဂီၤကသ့န့ၣ် သးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ဒီးပၢ်သးဘိနၤဧၢ ဒီးအိၣ်စ့ၢ်ကီးဒီးပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. လၢတၢ်ဆါဟံၣ်လ့ဟံၣ်လီၤလၢကီလီၤကီပူၤဒဲးလီၤ. တၢ်ဆၢကတီၢ်ခဲ ပမ့ၢ်ဘၣ်ဆူးဘၣ်ဆါ တမ့ၢ်တၢ်ညီတၢ်ပှၤလၢပဂီၢ်ဘၣ်ပၢ်ဧၢ, ပကလဲၤကူစါမၤဘျါသးလၢပျဲၢ်ပျဲၢ်ဒ်လဲၣ်ဒီး ပတထံၣ်သ့ၣ်ညါ ပဆိကမိၣ်က့ၤတသ့လၢၤဘၣ်. ပၢ်ဧၢ, ကသံၣ်သရၣ်အဂ့ၤကတၢၢ်မ့ၢ်ဒၣ်ကစၢ်သးဘိလီၤ. သးကညီၤကဲစ့ၢ်ကီးကသံၣ်သရၣ်အဂ့ၤကတၢၢ်လၢနဖိသ့ၣ်တဖၣ် ဘၣ်ဆူးဘၣ်ဆါတဂၤစုာ်စုာ်ဒၣ်ဝဲ, တၢ်အီၣ်တၢ်အီလၢတအီၣ်ဝဲသ့ၣ်တဖၣ် ကမ့ၢ်တၢ်ဂံၢ်တၢ်ဘါဟဲလၢနၤ, ကသံၣ်ကသီလၢအီၣ်သ့ၣ် ကမ့ၢ်တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါဟဲလၢနၤ, ထံဖိနိဖိနတၢ်ဘၣ်တ့လုာ်ဒိၣ်ပှ့ၤဒိၣ်လၢအီၣ်ဒီးကသ့ လီၤတၢ်ဆူးတၢ်ဆါကသ့န့ၣ် သးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိနၤဧၢ, ဒ်န့ၣ်အသိးဝံသးစူၤသးကညီၤဆူၣ်စွါက့ၤ ဒီးပပှၤကလုာ်ပှၤကညီသ့ၣ်တဖၣ်လၢကစၢၢ်ခံကလိကျါဘၣ်စံးမှံဟးဖျိးအါဒိၣ်မးလီၤ. ဒီးလၢဆ့ကီၢ်သ့ၣ်တဖၣ်မ့ၢ်ဂ့ၤလီၤ. ပၢ်သးဘိနၤဧၢ, လၢဒုၣ်ဒါတၢ်မၤတံာ်တာ်အဃိဒီး ပမၤစၢၤလိာ်ပသးတသ့နၤနီတဂၤဘၣ်. ပၢ်ဧၢ, ကွံာ်ဘၢက့ၤဘၢက့ၤ ပပှၤကလုာ်ပှၤကညီသ့ၣ်တဖၣ် ကစၢၢ်ပှၤကလုာ်သ့ၣ်တဖၣ်မ့ၢ်ဂ့ၤ, ဘၣ်စံးမှံဟးဖျိးလၢဒုၣ်ဒါတၢ်မၤတံာ်တာ်အဃိဒီး ဒုးကဒုးလၢနဒုးစ့ပလး ဃုဘါအၢဒ်စီၤမိၢ်ပၢ်ဃုလၢဖိလၢဒုးစ့ပလး တီဆၢပၢၢ်ဆၢဒုးသီတၢ်မၤတံာ်တာ်, ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပၢ်ဧၢ, ဒီးဒုးအီၣ်ကုၢ်အီၣ်ဒုးပှ့ၤလၢနဒုးစ့ပလးစ့ၢ်ကီးဒၣ်ဝဲန့ၣ်တက့ၢ်. ဒ်န့ၣ်အသိးလီၤ, လၢပှၤလၢသ့ၣ်တဖၣ်လၢတၢ်အၢတၢ်သးပူၤစ့ၢ်ကီး ဒုးကူၣ်သ့ဘၣ်ဒုးနၢ်ပၢၢ်ဘၣ်, ပထံၣ်ဘၣ်လၢစးသးဘိအဘျုးအဖှိၣ်အဃိ အဝဲသ့ၣ်ဒိးစ့ဘၣ်လၢစးသးဘိတၢ်ဆူၣ်စွါလီၤ. ဒီးသုတမ့ၢ်ပှၤလၢအပာ်ထီၣ်ထီသးတဂ့ၤ, ကသ့ဂံၢ်ထီၣ်ဒွးထီၣ်တၢ်ဆူၣ်စွါလၢအဘၣ်အီၤတဂၤဘၣ်တဂၤလၢတၢ်မူခိၣ်ဒီးတၢ်အဲၣ်နၢ်ပျၢၤတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်ပာ်လုၢ်ပာ်ပှ့ၤလိာ်သးတဂၤဘၣ်တဂၤ, ဒီးပၢ်ဧၢ, ဒီးဆူၣ်စွါဒီးအိၣ်ဒီးအသိးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, ဒီးပၢ်သးဘိနၤဧၢ, လၢတၢ်လီၢ်လၢ ဝ့ၢ်တကူၣ်သ့ၣ်တဖၣ်ဒီးဘၣ်သဂၢၢ်ဝဲဒၣ်စ့ၢ်ကီး ဒုၣ်ဒါတၢ်မၤတံာ်တာ်တဘ့ၣ် မ့ၢ်တၢ်လီၤပျံၤတၢ်ဖုးဒိၣ်မးလီၤ. ဘၣ်ဆၣ်ဒီးပစံးဘျုးစးသးဘိလၢမး လၢန့ၣ်ဘၣ်သူၣ်စးသးဘီၣ်သ့ၣ်တဖၣ် တၢ်သူၣ်နူသးဂူတၢ်သူၣ်ဂၢၢ်သးကျၢၤ ဒီးဆၢထၢၣ်စ့ၢ်ကီးလၢထံဖိကီၢ်ဖိအဂီၢ်အဃိဒီးတၢ်ဘျုးဒိၣ်မးလီၤ. ဒီးဆူၣ်စွါကိးဒံကီးဒီးဟ့ၣ်ဘၣ်တၢ်ဂံၢ်တၢ်ဘါ, ဟ့ၣ်ဘၣ်တၢ်သူၣ်ဒူသးဒူ, ဟ့ၣ်ဘၣ်တၢ်သူၣ်မံသးမုာ် ဒူပျၢၤတၢ်ကူၣ်အၢကူၣ်သီတြီမၤတံာ်တာ်, ဒီးပၢ်ဧၢ, သးကညီၤအိၣ်ဒီးအသိးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, ဒီးဟံၣ်ဖိဃီသ့ၣ်တဖၣ်အိၣ်လၢတၢ်ဘၣ်ဘိၣ်မးမးလၢ တၢ်တဘျုးမုၢ်ကျိစါထံကီၢ်တၢ်ဟူးတၢ်ဂဲၤသးမးဟ့ၣ်လီၤကွံာ်အသးသမူအိၣ်ဒၣ်လီၤ. ပၢ်ဟံၣ်ဖိဃီသ့ၣ်အိၣ်လီၤတဲာ်သ့ၣ်လၢမိၢ်ပၢ်ဟံၣ်ဖိဃီဖိဒီပုၢ်ဒီဝဲၢ်သ့ၣ်တဖၣ်, ပၢ်ဧၢဟ့ၣ်ဘၣ်က့ၤတၢ်သူၣ်မံသးမုာ်, ဒီးသုတအိၣ်တၢ်သူၣ်လီၤဘှံးသးလီၤဘှါတဂ့ၤ, ဒီးပၢ်ဧၢဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါ တၢ်သူၣ်ခုသးခုစ့ၢ်ကီးဒၣ်ဝဲန့ၣ်တက့ၢ်. မၤမုာ်က့ၤအသးစ့ၢ်ကီးန့ၣ်တက့ၢ်. ပၢ်သးဘိနၤဧၢ, ဒ်န့ၣ်အသိး ပအိၣ်စ့ၢ်ကီး ပမိၢ်တၢ်အိၣ်ဖှိၣ်လၢအိၣ်ဒီးတၢ်တဲာ်တံာ်တာ်နၤတၢ်ထုကဖၣ်လီၤ. ဒီးတၢ်ထုကဖၣ်သ့ၣ်တဖၣ်ထီၣ်တ့ၢ်ဝဲ တကတီၢ်ဘၣ်တကတီၢ် အိၣ်ထီၣ်တ့ၢ်တုၤလၢ ဝံၣ်တစုဒၣ်ဝဲသးကညီၤအိၣ်ဒီးအသိး, ဒီးပၢ်ဧၢ, ဒ်သိးတၢ်ထုကဖၣ်သ့ၣ်တဖၣ် ကမ့ၢ်တၢ်လုၢ်နုာ်မူစီဆှံလၢထီၣ်ဘးဆူနအိၣ် တၢ်ခဲလၢာ်သ့ၣ်, ပၢ်ဧၢ, နကဆူၣ်စွါ နကမၤလၢမၤပှဲၤလၢနတၢ်ဆူၣ်စွါစ့ၢ်ကီးဒၣ်ဝဲန့ၣ်တက့ၢ်. အိၣ်စ့ၢ်ကီးလၢပသီလူၢ်ဆံအတၢ်ဘူၣ်တၢ်ဘါခဲမုၢ်ဆ့ၣ် အိၣ်စ့ၢ်ကီးဘၣ်တသီဘၣ်သီခဲမုၢ်ဆ့ၣ်အသီစ့ၢ်ကီး, ဒီးပသရၣ်မုၣ်လီရၤထူ အဝဲသ့ၣ်ကဘၣ်ဟံးတၢ်ရဲၣ်တၢ်ကျဲၤ အိၣ်ဒီးသီကိးဒံကိးဂၤဒဲး, ဟ့ၣ်ဘၣ်တၢ်ဂံၢ်တၢ်ဘါ တၢ်သူၣ်ခုသးခု, ဒီးပၢ်ဧၢ, သးကညီၤဆူၣ်စွါမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, နပှၤလၢနတဲာ်ကတီၤလၢစထံကီၢ်လၢအိၣ်ဆိးလဲၤဖံးမၤတၢ်သ့ၣ်တဖၣ်, ပၢ်သးဘိနၤဧၢ, ဒီးဆူၣ်စွါက့ၤအကိးဒံကိးဂၤဒဲး ဟံၣ်ဖိဃီတဒူၣ်လၢကီၢ်တဘ့ၣ်ဘၣ်တဘ့ၣ်ဒၣ်ဝဲ, ဒူပျၢၤတၢ်ကီတၢ်ခဲတြီမၤတံာ်တာ်, ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မ့ၢ်တၢ်ထူးတၢ်တီၤဒိၣ်ကတၢၢ်လၢတၢ်မူပူၤ, ဒီးကဘၣ်မနုၤအဆၢကမၤန့ၢ်အီၣ်ကဲပူၤဒုၣ်ပူၤဒါကိးဒံကိးဂၤဒဲး ကအိၣ်မူမၤလၤကပီၤစးထီၣ်အါထီၣ်ဆူညါ, ဝံသးစူၤပၢၤအိၣ်ဒီးအသိးစ့ၢ်ကီးန့ၣ်တက့ၢ်. ပၢ်သးဘိနၤဧၢ, ဒီးဝံသးစူၤသးကညီၤဆူၣ်စွါက့ၤ ဒီးထံကီၢ်ခိၣ်နၢ်လၢ ဃုထၢန့ၢ်ပှၤလၢတၢ်ဘၣ်နသးလၢကပၢဘၣ်ပြးက့ၤ ပယီၤထံကီၢ်ခိၣ်နၢ်လၢတၢ်သဘျ့တၢ်သူၣ်မံသးတၢ်အဲၣ်တၢ်ကွံသ့ၣ်တဖၣ် ပၢ်ဧၢ, ကတဲာ်ကတီၤသးကညီၤတၢ်ဆူၣ်စွါ ဒီးသးကညီၤမၤစၢၤလီၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိနၤဧၢ, ဒီးသးကညီၤဆူၣ်စွါက့ၤ ဒီးပၢ်သးဘိနၤဧၢ, မုၢ်တဟါညါအံၤဒီး ပတၢ် နဖိမုၣ်ခွါပှၤဂီၢ်မုၢ်သ့ၣ်တဖၣ်ဟဲပာ်ဖှိၣ်လိာ်သး, ဒီးဟဲဘူၣ်ထီၣ်ဘါစးသဘိ ဟဲဃုစးသဘိလီၤ. ဒီးဆူၣ်စွါက့ၤဟံၣ်ဖိဃီဖိတဒူၣ်ဘၣ်ဒူၣ်လၢလူလီၤတၢ်ဆူၣ်စွါ ယွၤဒီးမူစီဆှံ ဒူပျၢၤတၢ်ကီတၢ်ခဲတြီတြီမံၤတတၢ်, ဒီးကသူၣ်မံသးမုာ် ကသူၣ်ခုသးခုလၢကစၢ်ဖိတဘိယူၢ်ဃာ်အါကဆူညါ, ပၢ်ဧၢ, ဒီးဆူၣ်စွါဒီးအိၣ်ဒီးအသိးစ့ၢ်ကီးန့ၣ်တက့ၢ်. ဒီးပၢ်သးဘိနၤဧၢ, ဒ်န့ၣ်အသိး ဒီးဟံၣ်ဖိဃီဖိတဒူၣ်ဘၣ်ဒူၣ်ဒၣ်ဝဲလၢအလိၣ်ဘၣ်ပာ်တၢ်မၤစၢၤဒီးနထံၣ်န့ၢ်သ့ၣ်ညါလီၤ. ဒီးပဃ့တၢ်ယၢၤတၢ်တလၢတပှဲၤဘၣ် တၢ်လၢအလိၣ်ဒီးပတၢ်အိၣ်ဖှိၣ်မ့ၢ်ဂ့ၤ တၢ်လၢအလိၣ်ဒီးဟံၣ်ဖိဃီဖိတဒူၣ်ဘၣ်ဒူၣ်ဘၣ်မ့ၢ်ဂ့ၤ, ပၢ်ဧၢ, သးကညီၤဆူၣ်စွါက့ၤ ပၢဆှၢဃုာ်ဘၢဘၣ်က့ၤစ့ၢ်ကီးန့ၣ်တက့ၢ်. လၢမုၢ်နံၤမုၢ်သီလၢတၢ်ကိၢ်တၢ်ဂီၤဆၢကတီၢ်နာ်က့, ဒီးပသုတအိၣ်ဒီးတၢ်သူၣ်ပျံၤသးဖုးတဂ့ၤ, ပသုဒီးတၢ်သူၣ်လီၤဘှံးသးလီၤဘှါတက့ၢ်. ပၢ်ဧၢ, ဒုးယူၢ်ထီၣ်ပဒုးစ့ဒ်လံတြၢ်အသိး ပကဃ့ဝဲဒီးတၢ်တဘှံးသးဘၣ်, ပကလဲၤတၢ်ဒီးလီၤတဘှံးလီၤတီၤဘၣ် လၢပတၢ်အိၣ်မူတဂၤစုာ်စုာ်ဒၣ်ဝဲ, ပကသ့မ့ၢ်နဖိမုၣ်ခွါသ့ၣ်တဖၣ်လၢ ပကမုၢ်လၢ်တၢ်လၢစးသးဘိ ပကလဲၤတၢ်လၢစးသးဘိဂ့ၤ ပှၤဒူဒူကိးဂၤဒဲးသ့ၣ် အဝံသးစူၤပၢၤဘၣ်အိၣ်ဒီးအသိးစ့ၢ်ကီးန့ၣ်တက့ၢ်. ပၢ်သးဘိနၤဧၢ, ဒီးဒ်န့ၣ်အသိးပဃ့ထီၣ်တၢ်အံၤ တၢ်တလၢတပှဲၤဘၣ်, တၢ်လၢတၢ်ပှဲၤပှၤမၤလၢမၤပှဲၤမ့ၢ်ဒၣ်ကစၢ်သးဘိလီၤ. သးကညီၤဆူၣ်စွါ မၤလၢမၤပှဲၤက့ၤ ဒီးပတၢ်အိၣ်မူတၢ်အိၣ်ဖှိၣ်တၢ်လိၣ်ဘၣ် ပတဂၤဘၣ်တဂၤတၢ်မၤထံကီၢ်တၢ်လိၣ်ဘၣ်ခါဆူညါ, မုၢ်နံၤသီလၢပကဘၣ်လဲၤခီဖျိဆူညါ ပဒိးအးလီၤသးဆူစးသးဘိစုပူၤ, ပျၢ်န့ၢ်ပတၢ်ဂံၢ်စၢ်ဘါစၢ်, သးကညီၤဆူၣ်စွါကျီန့ၢ်ပတၢ်ဃ့ လၢနဖိခွါခရံာ်သးဘိဃ့ဒီးစံးထီၣ်ပတြၢၤက့ၤနၤလီၤ. မူဝဲလီၤထူလီၤပၢ်သးဘိစီဆှံပၢ်လၢမူခိၣ်, အၤမ့ၣ်. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ, ဒီးဟ့ၣ်လီၤတၢ်ဃူတၢ်ဖိးလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, ဒီးသးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤ, အတၢ်စိတၢ်ကမီၤ, အတၢ်မၤဘျါက့ၤတၢ်, ဒ်လၢမူခိၣ်အသိးတၢ်ကမၤအသးလၢဟီၣ်ခိၣ်တဘ့ၣ်အံၤ, လီၤဆီဒၣ်တၢ်လၢထံလီၢ်ကီၢ်ဘ့ၣ်ပူၤ, ဒီးပှၤလၢအပၢတၢ်ပြးတၢ်, ပှၤလၢအဘၣ်တၢ်ဖီၣ်ဃာ်စၢဃာ်သ့ၣ်တဖၣ်ကထူၣ်ဖျဲးထီၣ်က့ၤ ယွၤအတၢ်မၤစၢၤကလီၤဘၣ်လၢ ပညါသရၣ်တၢ်မျၢ်အဖိဒိၣ်လၢအထီၣ်တၢ်ဆါဟံၣ် လၢဘၣ်ကွၢ်ဆၢၣ်မဲာ်ဒီး လ့ဘဲနၣ်တၢ်ဆူးတၢ်ဆါ, ဒီးပှၤဂုၤဂၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါခဲလၢာ်အလိၤ, အဒိၣ်ဒီးခရံာ်အတၢ်ဃူတၢ်ဖိး, ကပၢက့ၤကစၢ်ပှၤဂီၢ်မုၢ်လၢအိၣ်လၢတၢ်လီၢ်တတီၤအံၤကိးဒံနီၢ်ဂၤဒဲး, အတၢ်ဖံးတၢ်မၤ ဟံၣ်ဖိဃီဖိ, ဒီးတကးဒံးဘၣ်ပှၤလၢအဘါသကိးတၢ်, ဘူၣ်ထီၣ်ဘါထီၣ်သကိးကစၢ်ယွၤ, ဒီးပဝဲသ့ၣ်တဖၣ်အံၤ လၢတၢ်သးတဖျၢၣ်ဃီလၢ Zoom meeting သ့ၣ်တဖၣ်မ့ၢ်ဂ့ၤ, လၢ YouTube channel ခီဂာ်ဒဲးအလိၤမ့ၢ်ဂ့ၤ, ယွၤအတၢ်စိတၢ်ကမီၤကပၢၤက့ၤ, တၢ်အိၣ်မူလၢအပၢၤဒံးထံ, ကကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးဒီးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤ